တၢ်လၤကပီၤမ်အဘၣ်ယွၤလၢတၢ်ထီကတၢၢ်တက့ၢ်. တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ ဒီးဘၣ်အသးလၢပှၤကညီတက့ၢ်. ပစံးဘျုးကစၢ်ယွၤဒိၣ်မး လၢတနံၤညါအံၤစ့ၢ်ကီး ပဒိးန့ၢ်ဘၣ်ကဒီး တၢ်ဆၢကတီၢ် ဒီးတၢ်ခွဲးတၢ်ယာ်လၢကစၢ်ဟ့ၣ်ပှၤ လၢပကအိၣ်လၢကစၢ်အခီၣ်ထံးမဲာ်ညါ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်တဖျၢၣ်ဃီသးတဖျၢၣ်ဃီ ဃုာ်ဒီး ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢလီၢ်ယံၤ လၢတၢ်လီၢ်လၢအဘူး ဒီးတၢ်လီၢ်ကိးတီၤဒဲး တနံၤညါအံၤ ပထံၣ်ဘၣ်လိာ်သကိးပသး အသီကဒီးတဘျီ ခီဖျိလၢကစၢ်ဘျုးဖှိၣ်တၢ်ဆိၣ်ဂ့ၤတၢ်ကတဲာ်ကတီၤအဃိဒီး အဆိကတၢၢ်ပစံးဘျုးကစၢ်န့ၣ်လီၤ. ဒီးတနံၤညါအံၤ တချုးလၢပစးထီၣ်ဒံး ပတၢ်ဘူၣ်တၢ်ဘါ ဒံးဘၣ်န့ၣ်ဒီး အဆိကတၢၢ် ပကဟ့ၣ်တၢ်လၤကပီၤဆူပကစၢ်အအိၣ်, ဒီးပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်လၢအဆိကတၢၢ်လီၤ. ပကစံးသကိး နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ဒီးဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ဒီးယွၤအပှၤမုၣ်ကိးဒံနီၢ်ဂၤဒဲး လၢဘူၣ်သကိးဘါသကိးတၢ်လၢဆၢကတီၢ်နၣ်ရံၣ်ခဲအံၤ, ဒီးလၢ ထံဂၤကီၢ်ဂၤ ပမိၢ်ပၢ်မုၢ်ဂၤဖါတံၢ် ဒီပုၢ်ဒီဝဲၢ်ဖိဒိၣ်စၢ်လံၤသ့ၣ်တဖၣ်, ဒီးပခိၣ်ပနၢ်သရၣ်သရၣ်မုၣ် ထံၣ်ဖျါလၢ Zoom အပူၤမ့ၢ်ဂ့ၤ, ဒီးထံၣ်ဖျါလၢ Facebook Live မ့ၢ်ဂ့ၤ, ဒီးလၢ YouTube အပူၤမ့ၢ်ဂ့ၤ, ကိးဂၤဒဲး ပဆၢဂ့ၤဆၢဝါလိာ်သကိးပသး လၢဟါလၢအဂ့ၤကိးဂၤဒဲး, ဒီးနံၤလၢအဂ့ၤကိးဂၤဒဲး, ဒီးတနီၤနီၤကမ့ၢ်ဝဲဒၣ်မုၢ်နၤခီအဆၢကတီၢ် ဆၢဂ့ၤဆၢဝါလိာ်သကိးပသးလၢနၤလၢအဂ့ၤကိးဂၤဒဲးန့ၣ်လီၤ. ပဝဲလၢပအိၣ်လၢထံလီၢ်ကီၢ်ပူၤသ့ၣ်တဖၣ်, ဒီးပဝဲလၢပအိၣ်လၢသရိာ်စိမိၤအပူၤအံၤသ့ၣ်တဖၣ်, ဒီးဒီပုၢ်ဝဲၢ်တံၤသကိးလၢဘူၣ်သကိးဘါသကိးတၢ်လၢထံဆၢကီၢ်ဆၢသ့ၣ်တဖၣ် ကမ့ၢ်ဝဲဒၣ်ဂီၤခီအဆၢကတီၢ်အဃိဒီး ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ကစၢ်ယွၤ လၢမူဝဲတဂၤ ဘျုးဖှိၣ်တၢ်ဆိၣ်ဂ့ၤအါလီၤဘၣ်လၢသုလိၤထူထူတီတီန့ၣ်တက့ၢ်. မုၢ်တနံၤအံၤ တၢ်အိၣ်မူတၢ်လဲၤခီဖျိ ဒီးလၢတၢ်ဖံးတၢ်မၤ တၢ်ဆၢထၢၣ်ဆ့ၣ်နီၤ တၢ်ဆိကမိၣ်ခဲလၢာ်အပူၤန့ၣ် ကစၢ်ကပၢဒီးပၢၤသု ဒီးကဒိးန့ၢ်ဘၣ်သးတၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်သူၣ်ခုသးခု လၢလၢပှဲၤပှဲၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယကဖးဒီးကစၢ်ယွၤအကလုၢ်ကထါတတီၤ, မ့ၢ်ဝံၤဒီး ကဘါထုကဖၣ်ကွဲမုာ်ကစၢ်ယွၤ, ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. နမၤတၢ်န့ၣ် မ်အအိၣ်ဖျါလၢနခ့နပှၤအမဲာ်ညါ, ဒီးနလၤကပီၤန့ၣ် လၢအဖိအလံၤအမဲာ်ညါန့ၣ်တက့ၢ်. ဒီးမ်ယွၤပကစၢ်အဃံအလၤအိၣ်လၢပလိၤတက့ၢ်. ဒီးဒုးအိၣ်ဂၢၢ်ဆိးကျၢၤတၢ်လၢပမၤလၢပစု လၢပလိၤတက့ၢ်. မ့ၢ်မးပစုအတၢ်မၤန့ၣ် ဒုးအိၣ်ဂၢၢ်ဆိးကျၢၤအီၤတက့ၢ်. ပဘါထုကဖၣ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်နီၢ်မးလီၤ. နမ့ၢ်ကစၢ်လၢအသ့ၣ်ညါပှၤလီၤတံၢ်လီၤဆဲး, ဒီးနတကွၢ်ပှၤလၢပတၢ်မ့ၢ်တၢ်ဘၣ်. မ့မ့ၢ်နအဲၣ်ပှၤလၢတၢ်အဲၣ်တခီတၢၢ်, တၢ်အဲၣ်ထူယိာ်, နမိၢ်ပှၤလၢတၢ်ဘျုးတၢ်ဖှိၣ် ဘူးကတၢၢ်တနံၤညါအံၤဒီး ပအိၣ်ပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤသ့ၣ်တဖၣ် ပစံးဘျုးနၤလီၤ. ယွၤဧၢ, ဆၢကတီၢ်နၣ်ရံၣ်ခဲအံၤလၢ ဂီၤထၢၣ်သၢတၢ်ဘူၣ်တၢ်ဘါ တၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်ဒီး တၢ်ဆိကတၢၢ်အံၤမ့ၢ်ဒၣ်ပကွဲမုာ်ကစၢ်လီၤ. ယွၤပကစၢ်ဧၢ, နတၢ်အိၣ်ဒီးပှၤအံၤမ့ၢ်တၢ်လၢအရ့ဒိၣ်နီၢ်မးလီၤ. နမ့ၢ်တအိၣ်ဒီးပမၤတၢ်မနုၤမးတသ့ဘၣ်န့ၣ် ပအၢၣ်လီၤလၢလၢပှဲၤပှဲၤလီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ, ဒီးကတိၤတၢ်ဒီးပဝဲကိးဂၤဒဲး, ခီဖျိကစၢ်အကလုၢ်ကထါတၢ်မ့ၢ်တၢ်တီလၢကသီၣ်ထီၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်သရၣ်မုၣ်လၢခံခီအံၤဒီး ကစၢ်အကလုၢ်ကထါတၢ်မ့ၢ်တၢ်တီ ကစၢ်ဖှူအီၤလၢကစၢ်သးမုၣ်စီဆှံကယဲၢ်မ့ၢ် တၢ်စံးကတိၤတထံၣ်လၢ်လၢ်တဘီလၢ်လၢ်အံၤန့ၣ် ယွၤအသးမုၣ်စီဆှံကမၤတၢ် ဒီးကစၢ်ဧၢ, တၢ်မူထီၣ်ဂဲၤထီၣ်ကအိၣ်ဝဲ လီၤဘီလီၤမုၢ်မၤစၢၤန့ၣ်တက့ၢ်. တၢ်ထုကဖၣ်သကွံာ်ကညးလၢကဘၣ်တၢ်စိာ်ဆၢထီၣ်သ့ၣ်တဖၣ်စ့ၢ်ကီးန့ၣ် ကမ့ၢ်တၢ်ဃ့သကွံာ်ကညး, ဒီးကမ့ၢ်တၢ်ကိးထီၣ်တၢ်သးကညီၤဆူကစၢ်အအိၣ် လၢအဟဲစိာ်န့ၢ်က့ၤ ပဝဲသ့ၣ်ကိးဒံနီၢ်ဂၤဒဲး, ဒီးတၢ်လၢအလိၣ်သ့ၣ်တဖၣ်အံၤ ပှဲၤဒီးတၢ်သူၣ်ခုသးခုအလၢပှဲၤကန့ၢ်ကသ့အဂီၢ်မၤစၢၤတက့ၢ်. တၢ်စံးထီၣ်ပတြၢၤကစၢ်ယွၤမ့ၢ်ဂ့ၤ, ဒီးဒ်န့ၣ်အသိးလီၤ ကယဲၢ်မ့ၢ်တၢ်တမံၤလၢ်လၢ်, သ့ၣ်တဖၣ်အံၤန့ၣ်ကမ့ၢ်တၢ်လုၢ်လၢအဘၣ်ကစၢ်အသး, ဟဲစိာ်န့ၢ်က့ၤ တၢ်ဘျုးဒီးတၢ်ပၢတၢ်ဆိၣ်ဂ့ၤလၢပှၤကသ့ကန့ၢ်ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ယွၤဧၢ, ယွၤအပှၤဂီၢ်မုၢ်လၢသူၣ်ဘိသးစူၤကစၢ်အခီၣ်ထံးမဲာ်ညါ တဂၤလၢ်လၢ်, တၢ်လိၣ်သ့ၣ်တဖၣ်ကအိၣ်လီၤ. ပတသ့ၣ်ညါခဲလၢာ်ဘၣ်. ကစၢ်ကဒုးလၢထီၣ်ပှဲၤဒီး, ဒီးကစၢ်ကဟ့ၣ်အဝဲသ့ၣ်လၢသးတၢ်ဃူတၢ်ဖိးတၢ်မုာ်တၢ်ခုၣ်လၢပှဲၤစ့ၢ်ကီးန့ၣ်တက့ၢ်. စဲးဖီကဟၣ်တၢ်ပီးတၢ်လီ line connection မ့ၣ်အူသ့ၣ်တဖၣ် ဃုာ်ဒီးပှၤလၢအသုးကျဲၤ စဲးဖီကဟၣ် ပဒ့မုၣ်သရၣ်မုၣ်အ့စၣ်ဒံ, ကစၢ်ကဆိၣ်ဂ့ၤဘၣ်, ဒီးတၢ်ခဲလၢာ်, တၢ်ပီးတၢ်လီခဲလၢာ်အံၤ ကစၢ်ကဆိးကါသုလၢ်လၢကစၢ်အလၤကပီၤအဂီၢ်န့ၣ်တက့ၢ်. ယွၤဧၢ, ဆိၣ်ဂ့ၤက့ၤတနံၤညါအံၤပှၤလၢကမၤသကိးတၢ်ကိးဒံနီၢ်ဂၤဒဲး, လၢတၢ်တီခိၣ်ရိၣ်မဲလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤစ့ၢ်ကီးန့ၣ်တက့ၢ်. ပၢ်ဧၢ, တၢ်ဘူၣ်ထီၣ်ဘါထီၣ်ကစၢ်ယွၤဒီး ကမ့ၢ်တၢ်ဘူၣ်ထီၣ်ဘါထီၣ်ယွၤလၢဘၣ်ကစၢ်အသးနီၢ်နီၢ်, ဒီးကမ့ၢ်တၢ်ဘူၣ်ထီၣ်ဘါထီၣ်ယွၤလၢသူၣ်လၢသး လၢတၢ်မ့ၢ်တၢ်တီနီၢ်နီၢ်အပူၤ, မၤစၢၤန့ၣ်တက့ၢ်. လုၢ်ထီၣ်အးလီၤတၢ်ခဲလၢာ်လၢကစၢ်အစုပူၤလီၤ. ပျဲနသးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, ဒီးပၢဒီးပၢၤက့ၤ ပဝဲတဂၤမးတဂၤစိၤစိၤပတၢ်အိၣ်မူလၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. တြူာ်ကွံာ်ညိကွံာ် တၢ်ဂံၢ်စၢ်ဘါစၢ် တၢ်တလၢတပှဲၤလၢအအိၣ်ဒီးပှၤ တူၢ်လိာ်ဒိကနၣ်ပတၢ်ထုကဖၣ်သကွံာ်ကညး, ဒီးပတၢ်ကွဲမုာ်ကစၢ်လၢဆၢကတီၢ်နၣ်ရံၣ်ခဲအံၤ, ထဲလၢခရံာ်မံၤအဃိပဃ့ဒီးပစံးဘျုးကစၢ်, ပဟ့ၣ်လီၤအးလီၤတၢ်ခဲလၢာ်လၢကစၢ်အစုပူၤလၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ် စံးထီၣ်ပတြၢၤကစၢ်ယွၤ လၢထါသးဝံၣ်တယုၢ်န့ၣ်လီၤ. တနံၤညါအံၤ ပထါသးဝံၣ် နီၣ်ဂံၢ်တုၤဝဲဒၣ်လၢ 330 န့ၣ်လီၤ. ထါသးဝံၣ်အသီ နီၣ်ဂံၢ် 330, ယနၢ်ဟူယ့ၣ်ၡူးစံးဘၣ်ယၤ, ယနၢ်ဟူယ့ၣ်ၡူးစံးဘၣ်ယၤ, အိၣ်ဝဲဒၣ်သၢဆၢလီၤ. ပကသးဝံၣ်သကိးကိးဆၢဒဲးန့ၣ်လီၤ. 330, ယနၢ်ဟူယ့ၣ်ၡူးစံးဘၣ်ယၤ. ယနၢ်ဟူယ့ၣ်ၡူးစံးဘၣ်ယၤ, ဟဲအိၣ်ဝံၤလၢယအိၣ်, နတၢ်ဘၣ်ယိၣ်ဘၣ်ဘီတဖၣ် ပာ်ထီၣ်န့ၢ်လၢယလိၤ ယဟဲဆူယ့ၣ်ၡူးဒ်ယအိၣ်, တၢ်ဘှံးယသးသးအုး, ကဲဝဲယတၢ်အိၣ်ဘှံးအလီၢ်, ယတၢ်သူၣ်ခုသးခု ယနၢ်ဟူယ့ၣ်ၡူးစံးဘၣ်ယၤ, ထံမုၢ်ယဟံၣ်ကလီၤ, ပှၤသူအသးလၢထံနၤဧၢ, ဟဲဆူယအိၣ်တီအီၤ ယဟဲဆူယ့ၣ်ၡူးဒီးယအီၣ်, ယအီၣ်ကလီထံမုၢ်, ခဲအံၤတသူယသးလၢၤဘၣ်, ယမုၢ်ယဲၢ်လၢအပူၤ ယနၢ်ဟူယ့ၣ်ၡူးစံးဘၣ်ယၤ, ဟီၣ်ခိၣ်အတၢ်ကပီၤ, မ့ၢ်ယအိၣ်ကွၢ်ထီၣ်ယၤတက့ၢ်, တၢ်ဖံးကဟးမးလီၤ. ယကွၢ်ထီၣ်ယ့ၣ်ၡူးဒီးယထံၣ် အတၢ်ကပီၤမုၢ်မး, ယလဲၤတၢ်လၢအကျါခဲအံၤ, တုၤလၢယတုၤလၢတၢ် တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ဖံဖံသရၣ်မုၣ် လၢဆှၢပှၤလၢတၢ်ဒ့ဒီး ပှၤကိးဂၤဒဲး လၢစံးထီၣ်ပတြၢၤကစၢ်ယွၤ လၢမၤသကိးတၢ် လၢကမျၢၢ်ထါသးဝံၣ်အံၤအဃိန့ၣ်လီၤ. ဒီးဆၢကတီၢ်ခဲအံၤ ပကဖးဒိကနၣ်သကိးကစၢ်ယွၤအကလုၢ်ကထါ ဒ်တနံၤညါအံၤ တၢ်ကစီၣ်ကဟဲဝဲအသိး ဖျါဝဲဒၣ်ဖဲလံာ်ခံစီၤပၤ အဆၢဒိၣ် 2 အဆၢဖိ 1 ဒီး 2 န့ၣ်လီၤ. လံာ်ခံစီၤပၤအဆၢဒိၣ် 2 အဆၢဖိ 1 ဒီး 2 န့ၣ်လီၤ. ဒီးတုၤယွၤကဟံးထီၣ်စီၤအ့လံယၤ ဆူမူခိၣ်လၢအလံာ်ကလံၤသဝံးဒီး, တၢ်မၤအသးလၢစီၤအ့လံယၤလဲၤဝဲ, ဒီးစီၤအလံၤၡါလၢကံးလကၤလၣ်လီၤ. ဒီးစီၤအ့လံယၤစံးဘၣ်စီၤအလံၤၡါ, အိၣ်ဒၣ်ကလိာ်ဖဲအံၤတက့ၢ်. အဂ့ၢ်ဒ်အံၤ, ယွၤမၢယလဲၤဆူဘ့းသ့လးလီၤ. ဒီးစီၤအလံၤၡါစံးဝဲဒၣ်, ယွၤမူဝဲ, ဒီးနသးမူဝဲ, ယတလီၤဖးဘၣ်ဒီးနၤဘၣ်. ဒီးလဲၤလီၤဝဲဆူဘ့းသ့လးလီၤ. တနံၤညါအံၤ ပှၤလၢကဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါ မ့ၢ်ဝဲဒၣ်ပဝဲၢ်မုၣ် သရၣ်မုၣ်စၢ်လါမုၣ်န့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤလၢပသရၣ်မုၣ်စုပူၤ လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဂီၤလၢအဂ့ၤကိးဂၤဒဲးလီၤမ့ၢ်နီၤ. အဆိန့ၣ်န့ၣ်ဒီး ပစံးဘျုးက့ၤကစၢ်ယွၤ လၢဒုးဖံးသ့ၣ်နီၣ်ထီၣ်က့ၤပှၤ ဒီးဟ့ၣ်ဒံးပှၤတၢ်မူအသါ လၢပကအိၣ်မူဘၣ်ဒံးအပှဲၤဒၣ်အဃိဒီး မ်ယွၤအမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤအီၤန့ၣ်တက့ၢ်. တဂီၤညါအံၤ ယဃုထၢထီၣ်ယဲဒၣ်လံာ်စီဆှံခံတီၤ လၢပကဟံးန့ၢ်သကိးသးအတၢ်ဂံၢ်တၢ်ဘါလီၤ. မ့ၢ်ကန့ၣ် ပပဒ့ခွါပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ် ဖဲခံစီၤပၤအဆၢဒိၣ် 2 အဆၢဖိ 1, 2 ဝံၤလံ. ဒီးခဲအံၤန့ၣ် ယအဲၣ်ဒိးဖးဖျါထီၣ်ကဒီးဝဲဒၣ်တဆၢ ဖဲ 1 မိၤၡ့, လံာ် 1 မိၤၡ့အဆၢဒိၣ် 32 အဆၢဖိ 24, 1 မိၤၡ့အဆၢဒိၣ် 32 အဆၢဖိ 24, ဒီးစီၤယၤကိာ်အိၣ်လီၤတဲာ်တဂၤဃီ, ဒီးပှၤကညီတဂၤကနိဒီးအီၤတုၤမုၢ်ဆ့ၣ်ဝါထီၣ်လီၤ. ဒီးတုၤအထံၣ်လၢအတမၤဃၣ်အီၤဘၣ်ဒီး, ထိးဘၣ်စီၤယၤကိာ်အကံၣ်ဒုးဆၢ, ဒီးကနိဝဲအဖၢမုၢ်, ဒီးစီၤယၤကိာ်အကံၣ်ဒုးဆၢတလံၣ်လီၤ. ဒီးစံးဝဲဒၣ်, ပျၢ်ယၤတက့ၢ်. အဂ့ၢ်ဒ်အံၤ, မုၢ်ဆ့ၣ်ဝါထီၣ်လံ. ဒီးစံးဝဲဒၣ်, နမ့ၢ်တဆိၣ်ဂ့ၤဘၣ်ယၤဘၣ်ဒီး, ယတပျၢ်ဘၣ်နၤဘၣ်. တဂီၤအံၤ ကစၢ်ယွၤအကလုၢ်ကထါလၢပကမၤလိအီၤ ပတၢ်ဂ့ၢ်လၢအစံးဘၣ်ပှၤ, ကျဲးစၢးသပှၢ်ပှၢ်တုၤပဒိးန့ၢ်ဘၣ်တၢ်ဆိၣ်ဂ့ၤ, ကျဲးစၢးသပှၢ်ပှၢ်တုၤပဒိးန့ၢ်ဘၣ်တၢ်ဆိၣ်ဂ့ၤ. တၢ်ကတိၤလၢညါ, စီၤအၤဘြၤဟၣ်အဖိခွါမ့ၢ်ဝဲဒၣ်စီၤအံၤစဲး, ဒီးစီၤအံၤစဲးအဖိခွါမ့ၢ်ဝဲဒၣ်စီၤယၤကိာ်လီၤ. ပဝဲကိးဂၤဒဲး ပသးလီဒၣ်တၢ်ဆိၣ်ဂ့ၤ ကိးဂၤဒဲးန့ၣ်လီၤ. ဒ်သိးပကဒိးန့ၢ်ဘၣ်တၢ်ဆိၣ်ဂ့ၤလၢကစၢ်ယွၤန့ၣ်, လံာ်စီဆှံအပူၤတၢ်ဆိၣ်ဂ့ၤအကျဲလၢပဂ့ၤပိာ်, ဒီးတဘျီဃီန့ၣ် ပဘၣ်ကျဲးစၢးအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲထါစံးထီၣ်ပတြၢၤ အုၣ် 1 အဆၢဖိ 1, စံးဝဲဒၣ်, ပှၤလၢအတလဲၤဘၣ်ဝဲလၢပှၤတတီတလိၤဘၣ်အကူၣ်ထီၣ်ဖးလီၤတၢ်အပူၤ, ဒီးတဆၢထၢၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်ဝဲလၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ခံတီၤတတီၤ ဖဲထါစံးထီၣ်ပတြၢၤ 34 အဆၢဖိ 7, လ့ၤကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ပှၤလၢအသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. သၢတီၤတတီၤ, ဖဲထါစံးထီၣ်ပတြၢၤ 128 အဆၢဖိ 1, ကယဲၢ်ပှၤလၢအပျံၤယွၤဒီးပအိၣ်ကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ဖဲလံာ်ဝံယံးရမံယၤအဆၢဒိၣ် 17 အဆၢဖိ 7, ပှၤလၢအသန့ၤအသးလၢယွၤလၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. အဃိဒီးကစၢ်ယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်အံၤန့ၣ် ဒုးနဲၣ်ပှၤကျဲ လၢတၢ်ဆိၣ်ဂ့ၤအကျဲသ့ၣ်တဖၣ်လၢပဂ့ၤပိာ်အီၤန့ၣ်လီၤ. ပကဘၣ်ကျဲးစၢးအီၤသပှၢ်ပှၢ် တုၤပဒိးန့ၢ်ဘၣ်အီၤတစုန့ၣ်လီၤ. ပကဟံးန့ၢ်သကိးတၢ်မၤလိ လၢပှၤခံဂၤအအိၣ်စ့ၢ်ကီးန့ၣ်လီၤ. တၢ်ဂ့ၢ်တၢတဘီလၢအစံးဘၣ်ပှၤ, နမ့ၢ်တဆိၣ်ဂ့ၤဘၣ်ယၤဘၣ်ဒီး ယတပျၢ်ဘၣ်နၤဘၣ်. တၢ်ကတိၤတဘီအံၤန့ၣ်န့ၣ်ဒီး မ့ၢ်ဝဲဒၣ်စီၤယၤကိာ်အတၢ်ကတိၤ, ကတိၤတၢ်ဒီး အတၢ်ကတိၤတၢ်ဒီးကစၢ်ယွၤအကလူးတဂၤန့ၣ်လီၤ. တဘျီန့ၣ်န့ၣ်စီၤယၤကိာ် အဝဲမံဘၣ်အသးလၢမုၢ်နၤခီအဆၢကတီၢ် ထဲတဂၤဧိၤအခါန့ၣ် ပှၤကညီတဂၤ မူခိၣ်ကလူး အဝဲဟဲပၢၢ်ထီၣ်ဝဲဒၣ်သတူၢ်ကလာ်, တဘျီဃီန့ၣ်န့ၣ်ဒီးကနိဒီးအီၤ တုၤလၢမုၢ်ဆ့ၣ်ဝါထီၣ်လီၤ. တုၤအဝဲထံၣ်ဝဲဒၣ်လၢတမၤဃၣ်ဘၣ်အီၤတဘျီဃီန့ၣ် ကနိဝဲ ဒီးခ့ခါ ကျိာ်လံာ်စီဆှံပာ်ဖျါဝဲဒၣ် အဝဲကနိဝဲဒၣ်တနၢၤလၢၤဘၣ်န့ၣ် အဝဲမၤဘၣ်ဒိဝဲဒၣ်စီၤယၤကိာ်အကံၣ်ဒုး အခံကွီၢ် ဒီးအကံၣ်ဒုးန့ၣ် အဆၢတလံာ်ကွံာ်ဝဲဒၣ်န့ၣ်လီၤ. ကလူးတဂၤစံးဘၣ်ဝဲဒၣ် စီၤယၤကိာ်, ပျၢ်ယၤတက့ၢ်, မုၢ်ဆ့ၣ်ဝါထီၣ်လံ. ဖဲန့ၣ်န့ၣ် စီၤယၤကိာ်တဲဆၢအီၤ, နမ့ၢ်တဆိၣ်ဂ့ၤယၤဘၣ်ဒီး ယတပျၢ်ဘၣ်နၤဘၣ်. ဖဲန့ၣ်န့ၣ်ဒီးကလူးသံကွၢ်အီၤ, နမံၤဒ်လဲၣ်. ဒီးဖဲန့ၣ်အဝဲစံးဆၢဝဲဒၣ်လၢစီၤယၤကိာ်လီၤ. ဒီးကလူးန့ၣ်စံးဘၣ်အီၤ နမံၤန့ၣ်န့ၣ်တမ့ၢ်ဘၣ်လၢစီၤယၤကိာ်ဘၣ်, မ့ၢ်စီၤအံၣ်စရ့လးလီၤ. နဂဲၤပျုၢ်ပြၢလိာ်နသးဒီး ကစၢ်ယွၤဒီးပှၤကညီဒီးနမၤနၢၤလံတၢ်လံ. ဒီးကလူးန့ၣ်စံးဘၣ်အီၤ, နမံၤတမ့ၢ်လၢၤဘၣ်စီၤယၤကိာ်ဘၣ်, အံၣ်စရ့လး, ဘၣ်မနုၤန့ၣ် အဝဲမ့ၢ်ပှၤတဂၤလၢအကနိဒီးကလူး, ဒီးတဘျီဃီန့ၣ် အဝဲမ့ၢ်ပှၤတဂၤလၢမၤနၢၤတၢ်. စီၤယၤကိာ်န့ၣ် သံကွၢ်ကဒါက့ၤဒီးအီၤလၢ တဲဘၣ်ယၤလၢနမံၤ, ဖဲန့ၣ်န့ၣ်ဒီးကလူးန့ၣ်စံးဘၣ်အီၤ, ဘၣ်မနုၤလၢနအဲၣ်ဒိးသ့ၣ်ညါယမံၤလဲၣ်, ဘၣ်မနုၤလၢနသံကွၢ်ယမံၤလဲၣ်. ဒီးဖဲန့ၣ်န့ၣ် ပသ့ၣ်ညါလၢ ကလူးန့ၣ်ဆိၣ်ဂ့ၤဝဲဒၣ်စီၤယၤကိာ်လီၤ. ပသးသမူအတၢ်လဲၤ, ပတၢ်လဲၤခီဖျိသ့ၣ်တဖၣ်အံၤစ့ၢ်ကီးန့ၣ်န့ၣ်ဒီး ပသးလီတၢ်ဆိၣ်ဂ့ၤ, အဃိန့ၣ်န့ၣ်ဒီး ပကဘၣ်အိၣ်မူလၢတၢ်ဆိၣ်ဂ့ၤအဖီခိၣ်, ပကဘၣ်ဟံးဃာ်ပတၢ်စူၢ်တၢ်နာ်, ပကဘၣ်ဟံးဃာ်ကစၢ်ယွၤလၢ ပစူၢ်က့ၤနာ်က့ၤအီၤတဂၤကျၢၤကျၢၤန့ၣ်လီၤ. ထီဘိန့ၣ်န့ၣ်ဒီး ပပုၢ်ဒ့မုၣ်သရၣ်မုၣ်မုၣ်ဒါ အဝဲမ့ၢ်အုၣ်အသးတဲဒၣ် ခဲအံၤန့ၣ်န့ၣ် သးတၢ်အိၣ်မူအပူၤန့ၣ်န့ၣ်ဒီး ခီမီန့ၣ်ဒီး သးတသန့ၤသးသးလၢပှၤကညီလၢၤဘၣ်, သးသန့ၤသးသးလၢကစၢ်ယွၤ, ခီမီန့ၣ်န့ၣ် သးပာ်ဂံၢ်ပာ်ဘါလၢကစၢ်ယွၤလီၤ. အဝဲအတၢ်အိၣ်မူတၢ်လဲၤခီဖျိသ့ၣ်တဖၣ်န့ၣ်ဒီး အထူၣ်စုညါန့ၣ် ဃၢဒိၣ်မးလၢအပူၤကွံာ်န့ၣ်န့ၣ် ဘၣ်လဲၤခီဖျိဝဲကီကီခဲခဲလီၤ. ယမၤသကိးတၢ်ဒီးအီၤန့ၣ်န့ၣ် ယတသ့ၣ်ညါအတၢ်ကီတၢ်ခဲနီတစဲးဘၣ်, ဒီးတတဲဘၣ်စ့ၢ်ကီးယၤအတၢ်ကီတၢ်ခဲဘၣ်နီၤ. ဘၣ်ဆၣ်သနာ်က့ဒီးတုၤလၢ ယဟဲအိၣ်ဒီးအီၤ မးဒီးအဝဲတဲဘၣ်က့ၤယၤအတၢ်လဲၤခီဖျိတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ်န့ၣ်ဒီး အဝဲတဲဒၣ်ဒ် တဘျီအခါ သးဘၣ်လဲၤခီဖျိကွၢ်ဆၢၣ်မဲာ်တၢ်န့ၣ် မ့ၢ်လၢသးတပာ်ဒိၣ်ကစၢ်ယွၤ, မ့ၢ်လၢသးတသန့ၤသးသးလၢကစၢ်ယွၤအဃိန့ၣ်န့ၣ်ဒီး သးဘၣ်တူၢ် သးဘၣ်လဲၤခီဖျိတၢ်အိၣ်ဒီးမဲာ်ထံမဲာ်နိ တုၤဒၣ်လဲာ်လၢသးကအီၣ်မ့ၤတဘျီဂီၢ်တဘျီဂီၢ်ဘၣ်န့ၣ်န့ၣ် လၢသးဂီၢ်န့ၣ်န့ၣ်ဒီး ကီဝဲခဲဝဲ, သးဘၣ်ဟးဃ့အီၣ်လိာ် သးဘၣ်ဃ့လိာ်အီၤစ့ၢ်ကီး ပှၤဂၤအဟုသူၣ်ဟုသး, သးဘၣ်ဃ့လိာ်အီၤစ့ၢ်ကီး ပှၤဂၤအကျိၣ်အစ့ လၢသးကပှ့ၤအီၣ်ပှ့ၤအီတၢ်လီၤ. ဘၣ်ဆၣ်ခဲအံၤန့ၣ် သးသ့ၣ်ညါဒီးသးပလၢၢ်ဘၣ်စ့ၢ်ကီးလၢ ကစၢ်ယွၤအတၢ်ဆိၣ်ဂ့ၤသးလီၤလိၢ်လီၤလးအဃိန့ၣ်န့ၣ်ဒီး သးတသန့ၤသးသးလၢပှၤကညီလၢၤဘၣ်, သးသန့ၤသးသးလၢကစၢ်ယွၤလီၤ. တၢ်တဲအိၣ်ဝဲဒၣ်တယုၢ် အခိၣ်တီန့ၣ် ကွၢ်လၢ်ယွၤအတၢ်မၤစၢၤ, ကွၢ်လၢ်ယွၤအတၢ်မၤစၢၤ, ဖဲအဲကလံးအကဘီအမံၤမ့ၢ်ဝဲဒၣ် Stella, အဝဲလဲၤဘၣ်ဒိဘၣ်ထံးဒီး Kazakhstan အလၢၢ်ဖးဒိၣ်န့ၣ် ပိာ်မုၣ် 12 ဂၤ ပှၤဒၢန့ၢ်အီၤလၢချံမူအပူၤ တဘျီဃီန့ၣ်န့ၣ်ဒီး အဝဲ ဒီးဆဲးလီၤအဝဲသ့ၣ်လၢအချံမူပူၤ တဘျီဃီဆူပီၣ်လဲၣ်ပူၤ, ဒီးကလံၤန့ၣ်တပျုာ်တပျီၤတၢ်တဘျီဃီန့ၣ် လၢၢ်ပီစံၣ်စူၤဝဲဒၣ်အဃိန့ၣ်ဒီး ချံမူအံၤန့ၣ်န့ၣ်ဒီး လီၤထွံပိာ်ထွဲဝဲဒၣ်အခံန့ၣ်လီၤ. ပှၤကဘီဖိတအိၣ်နီတဂၤ လၢကနီၣ်န့ၢ်အီၤချံမူဘၣ်, ဒီးနီၢ်ဝၤစ့ၢ်ကီးတအိၣ်နီတဘ့ၣ် လၢကဝၤချံအဂီၢ်ဘၣ်. ချံအံၤန့ၣ်န့ၣ်ဒီး ပဲပီအသး ဒ်လၢၢ်ပီဒိအီၤအသိးန့ၣ်လီၤ. တၢ်ခံးသူ ဒီးတဘျီဃီန့ၣ်န့ၣ် တၢ်ဘၣ်စီၣ် ဒီးတၢ်ဂိၢ်မး တၢ်ဂိၢ်အါမးစ့ၢ်ကီးန့ၣ်လီၤ. မတၤမးမၤစၢၤတသ့လၢၤဘၣ်. ဖဲန့ၣ်အဝဲသ့ၣ်တဖၣ်န့ၣ် ပှဲၤဒီးတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီန့ၣ်လီၤ. ဒီးနၢ်ဟူဝဲဒၣ်လၢ တၢ်သးဝံၣ်သီၣ်ထီၣ်လၢချံပူၤ, ဒီးပှၤသးဝံၣ်တၢ်အမံၤမ့ၢ်ဝဲဒၣ် Margaret William န့ၣ်လီၤ. အဝဲမ့ၢ်ဝဲဒၣ်ခရံာ်ဖိပိာ်မုၣ်လၢအသးဝံၣ်တၢ်မံၤဟူသၣ်ဖျါတဂၤစ့ၢ်ကီးန့ၣ်လီၤ. အဝဲသးဝံၣ်တၢ်တယုၢ်ဝံၤတယုၢ်တယုၢ်ဝံၤတယုၢ်, ဒီးတုၤလၢမုၢ်ကဆ့ၣ်ဝါထီၣ်န့ၣ် တၢ်ခံဒံးအဆၢကတီၢ်န့ၣ်န့ၣ်ဒီး ဖဲန့ၣ်န့ၣ်ဒီး ပှၤလၢအလုၢ်ဃုက့ၤဝဲဒၣ်ပှၤလီၤဘျၢတဖၣ် နၢ်ဟူဝဲဒၣ်တၢ်သးဝံၣ်သီထီၣ် တဘျီဃီန့ၣ် အဝဲသ့ၣ်တဖၣ်န့ၣ် သုးဘူးအသး ဆူတၢ်သးဝံၣ်အသီၣ်အအိၣ်ဒီးအဝဲသ့ၣ်တဖၣ်န့ၣ် ဘၣ်တၢ်မၤပူၤမၤဖျဲးက့ၤအီၤစ့ၢ်ကီးန့ၣ်လီၤ. ယသ့ၣ်နီၣ်ဖဲလၢယလဲၤဟးလၢ ဘဲကျိး ဒီးပကလဲၤဟးဆူအီဖၠၣ်န့ၣ်န့ၣ်ဒီး ပသရၣ်မုၣ်ထူထူ အဝဲအိၣ်လၢသိလ့ၣ်မဲာ်ညါ ဒီးအဝဲသးဝံၣ်ပသ့ၣ်နၤတၢ်တယုၢ်ဝံၤတယုၢ် တယုၢ်ဝံၤတယုၢ် ဆိကမိၣ်သးဘၣ်မနုၤလဲၣ်နီၤ. ဖဲန့ၣ်န့ၣ် အပျဲၢ်သ့ၣ်တဖၣ် အလံာ်စီဆှံကၠိဖိသ့ၣ်တဖၣ်တဲဒၣ်ဒ်လဲၣ်, မၤမံၤန့ၣ်မ့ၢ်ဟးန့ၣ်နီၤ အဝဲသးဝံၣ်တၢ်, သးဝံၣ်တၢ်လၢသုးလ့ၣ်ပူၤလီၤနီၤ. ဘၣ်မနုၤလဲၣ်န့ၣ်န့ၣ်ဒီး အဝဲမ့ၢ်ပှၤတဂၤလၢအသန့ၤသးလၢကစၢ်ယွၤ, ခီဖျိစံးထီၣ်ပတြၢၤကစၢ်ယွၤ, ပလဲၤလၢပှၤဂၤအထံကီၢ်န့ၣ်ဒီး ပကတိၤပှၤကျိာ်တဘၣ်ဘၣ်. တၢ်သံကွၢ်သံဒိးမ့ၢ်အိၣ်ထီၣ်န့ၣ်န့ၣ်ဒီး ပကတိၤယိၤကျိာ်တဘၣ်ဘၣ်. အဃိန့ၣ်န့ၣ်ဒီး ပသ့ၣ်ညါလၢမိၢ်တဂၤအံၤ မၤမံၤတဂၤအံၤ ကဲထီၣ်တၢ်အုၣ်သးလၢပဂီၢ်, ဒီးဖဲပဒိးန့ၢ်ဘၣ် ပထံၣ်ဘၣ်ခိၣ်နၢ်လၢအပာ်ဒိၣ်ကစၢ်ယွၤခီဖျိ တၢ်စံးထီၣ်ပတြၢၤမၤလၤကပီၤကစၢ်ယွၤဒ်သိးအံၤန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ ကဲထီၣ်တၢ်ဘျုးတၢ်ဆိၣ်ဂ့ၤ ကဲထီၣ်တၢ်ကွၢ်လိလၢ ပဝဲဖိလံၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. လံာ်ယၤကိာ်အဆၢဒိၣ် 4 အဆၢဖိ 8, သုဘူးသုသးဆူယွၤအအိၣ်တက့ၢ်ဒီး ကသုးဘူးအသးဆူသုအိၣ်လီၤ. တၢ်ဂ့ၢ်ခံမံၤတမံၤလၢပအဲၣ်ဒိးမၤလိန့ၣ် ယတလီၤဖးဒီးနၤဘၣ်. ယတလီၤဖးဒီးနၤဘၣ်. ဝံအ့လံၡါန့ၣ်န့ၣ်မ့ၢ်ဝဲဒၣ် ပှၤပိာ်ဝဲဒၣ်ဝံအ့လံယၤအခံ တုၤလၢအကတၢၢ်တစုန့ၣ်လီၤ. အတၢ်မုၢ်လၢ်န့ၣ်န့ၣ်မ့ၢ်ဝဲဒၣ်ဒ်သိး အဝဲကဒိးန့ၢ်ဘၣ်ဝဲဒၣ် ဝံအ့လံယၤအသးခံစး တုၤအဝဲသ့ၣ်ညါဝဲဒၣ်လၢဝံအ့လံယၤအသးပှၢ်လံ, ကစၢ်ယွၤကဒုးအိၣ်ဘှံးအီၤလီၤ. အဃိန့ၣ်န့ၣ်ဒီးအဝဲ ဖဲဝံအ့လံယၤလဲၤဝဲဒၣ်တပူၤလၢ်လၢ်န့ၣ်န့ၣ်ဒီး အဝဲပိာ်ဝဲဒၣ်အခံ ဒီးတၢတဘျီန့ၣ် ဝံအ့လံယၤ အဝဲတဲအီၤ, စီၤအလံၤၡါဧၢ, အိၣ်ဒၣ်ကလိာ်ဖဲအံၤတက့ၢ်. ကစၢ်ယွၤမၢယလဲၤဆူဘ့ၤသ့လးလီၤ. စီၤအလံၤၡါစံးဆၢဝဲဒီး တဲဒၣ်ဒ်အံၤ, ယွၤမူဝဲဒီးနသးမူဝဲ, ယတလီၤဖးဘၣ်ဒီးနၤဘၣ်. ဒီးအဝဲလဲၤပိာ်ဝဲဒၣ်အခံဆူဘ့ၤသ့လးန့ၣ်လီၤ. ခံဘျီတဘျီ အဝဲလဲၤကဒီးဝဲဒၣ် ပိာ်ထီၣ်ကဒီးဝဲဒၣ် ဝံအ့လံယၤအခံဆူယရံၤဃိ, ဒီးသၢဘျီတဘျီစ့ၢ်ကီးန့ၣ် အဝဲလဲၤပိာ်ဝဲဒၣ်စီၤအ့လံယၤအခံဆူယၤဒ့ၣ်အနံၤ, ဒီးတဘျီဃီန့ၣ်ဒီး ဖဲခ့ခါလံာ်စီဆှံအကျိာ်အတဲဒၣ်ဒ်အံၤ, ဖဲန့ၣ်န့ၣ် ဝံအဂၤ 50 အိၣ်ကတီၢ်ဝဲဒၣ်တယံၤတဘူၣ်ဒီး အဝဲသ့ၣ်ဘၣ်ဒီး စီၤအ့လံယၤဘ့ၣ်လီၤအဆ့ကၤဖးဒိၣ်ဒီး ထူထီၣ်ဝဲ, ဒီးတီၢ်ထံလၢအဆ့ကၤန့ၣ်ဒီး ထံန့ၣ်သ့ၣ်ဖးကွံာ်ဒီးနီၤဖးကွံာ်အသးခံခီဒီး အဝဲဒီးစီၤအလံၤၡါ ခီဂာ်ဝဲဒၣ်ဆူထံကျိဝၣ်ဘးခီန့ၣ်လီၤ. ဖဲန့ၣ်န့ၣ် စီၤအ့လံယၤ စံးဘၣ်ဝဲဒၣ်စီၤအလံၤၡါ, တချုးလၢယဘၣ်တၢ်စိာ်ထီၣ်ကွံာ်ယၤန့ၣ် ခီပညီန့ၣ်န့ၣ် တဲယၤ တၢ်လၢယကဘၣ်မၤန့ၣ် တၢ်လၢယကဘၣ်မၤလၢနဂီၢ်တက့ၢ်. စီၤအလံၤၡါစံးဆၢဝဲဒၣ်, ဖဲ မ်နသးအတၢ်ဆိကမိၣ်ခံစးကလီၤဘၣ်လၢယလိၤတက့ၢ်. မ်နသးအတၢ်ဆိကမိၣ်ခံစးကလီၤဘၣ်လၢယလိၤတက့ၢ်. တၢ်မၤအသးလၢအဝဲသ့ၣ်ခံဂၤအံၤန့ၣ်န့ၣ် လဲၤတၢ် ဒီးကတိၤသကိးတၢ်, ဖဲန့ၣ်န့ၣ် လံာ်ကဟၣ်မ့ၣ်အူဒီး ကသ့ၣ်မ့ၣ်အူတဖၣ်န့ၣ်န့ၣ် မၤလီၤဖးကွံာ်အဝဲသ့ၣ်ခံဂၤ, ဒီးစီၤအ့လံယၤလဲၤထီၣ်ဝဲဒၣ်ဆူမူခိၣ်လၢကလံၤသဝံအပူၤန့ၣ်လီၤ. ဖဲန့ၣ်န့ၣ် အဝဲတ့ၢ်လီၤန့ၢ်ဝဲဒၣ် ဝံအလံၤၡါလၢအယာ်တဘ့ၣ်, ဒီးစးထီၣ်ဖဲန့ၣ်န့ၣ် ဝံအ့လံၤၡါန့ၣ် အဝဲဒိးန့ၢ်ဘၣ်ဝဲဒၣ် ဝံအ့လံယၤအသးခံစးလီၤ. မ့ၢ်လၢအဝဲမၤန့ၢ်ဝဲဒၣ်ဝံအ့လံယၤအသးခံစးအဃိန့ၣ် အဝဲမၤတၢ်လီၤလးဒ်အသရၣ်မၤဝဲဒၣ်အသိးစ့ၢ်ကီးန့ၣ်လီၤ. ပတၢ်အိၣ်မူ ပတၢ်လဲၤခီဖျိ မုၢ်မဆါတနံၤအံၤန့ၣ်လီၤ. ပသးလီတၢ်ဆိၣ်ဂ့ၤ, အဃိန့ၣ် ယနီၢ်ကစၢ်ဒၣ်ယဲ လၢခံကတၢၢ်န့ၣ် ယအဲၣ်ဒိးတဲယတၢ်လဲၤခီဖျိတစဲးဖိဒံးလီၤ. လၢယဖိသၣ်ခါန့ၣ်န့ၣ် ယလဲၤအိၣ်ကၠိလၢလၢၢ်ဒိၣ်, ယလဲၤအိၣ်ကၠိလၢလၢၢ်ဒိၣ်ဒီးလၢ အဖံအဖုဘှီဝဲဒၣ်ဟံၣ်တဖျၢၣ်န့ၣ်န့ၣ် အလီၢ်ခံန့ၣ် ထံကျိအိၣ်ဝဲဒၣ်တဘိ, ထံကျိဖိတဘိန့ၣ်န့ၣ် ဆံးဆံးဖိနာ်သက့န့ၣ်န့ၣ်ဒီး အိၣ်ထဲညၣ်ဂံၢ်မဲာ်သ့ၣ်တဖၣ်လီၤ. ဖဲန့ၣ်န့ၣ် ပသရၣ်ဒိၣ်အဲၣ်လီၤလၢအပၢ်န့ၣ်န့ၣ် အဝဲ မ့ၢ်ဟဲလီၤဖီၣ်ညၣ်န့ၣ် ဝဲပဖိသၣ်ဖဲန့ၣ်ခါ ပလဲၤဖီၣ်သကိးညၣ်ဒီးအီၤလီၤ. ပလဲၤဖီၣ်ညၣ်န့ၣ် ပတဲလၢပလဲၤဖီၣ်ညၣ်နာ်သက့န့ၣ် မ့ၢ်ဒၣ်လၢဖိသၣ်ကျိာ်အကျါန့ၣ် ပလိာ်ကွဲ, ပလဲၤလိာ်ကွဲလီၤနာ်က့ အဝဲတဃါအီၤဘၣ်ဘၣ်, နံၣ်တူၢ်နံၣ်တၢ်ဒီး ပလဲၤဖီၣ်သကိးညၣ်ဂံၢ်မဲာ်န့ၣ် ပျီၣ်ဘၣ်ပှၤ ကိးမုၢ်နံၤဒဲးလီၤ. ဒီးပလဲၤဂဲၤဘၣ်ထံ ဖဲန့ၣ်ခါန့ၣ် ထံကျိတဘိန့ၣ်န့ၣ် ဒိၣ်တစဲး, ခဲအံၤန့ၣ်န့ၣ် ပမ့ၢ်လဲၤကွၢ်န့ၣ် ထံကျိတဘိန့ၣ်အံၣ်လီၤတစဲး ဒီးတၢ်ပျီၣ်ဘၣ်ပှၤ, ဒီးတၢ်လၢသရၣ်ဒိၣ်န့ၣ် အဝဲယစဲးဝံၤစါအီၤ, မ့ၢ်ပှၤတဂၤလၢ အိၣ်မူခုၣ်ခုၣ်မုာ်မုာ်ဖိ ကတိၤတၢ် မုာ်မုာ်ခုၣ်ခုၣ်ဖိ, ဒီးတဘျီဃီန့ၣ်န့ၣ်ဒီး ယသးစဲအီၤ, ဖဲန့ၣ်န့ၣ်ဒီး တုၤလၢပဒိၣ်ထီၣ်ဘၣ်တဆီတဆီတဆီဘျီန့ၣ်န့ၣ်ဒီး, အန့ၣ်လၢခံန့ၣ်န့ၣ်ဒီး ယအိၣ်ကၠိန့ၣ် တုၤလၢလွံၢ်တီၢ်ဝံၤ ယဟဲက့ၤအိၣ်လၢမဲာ်ယဲ, ယဟဲက့ၤအိၣ်လၢမဲာ်ယဲဝံၤဘျီန့ၣ်န့ၣ်ဒီး, ဖဲလၢယလဲၤအိၣ်လံာ်စီဆှံကၠိအဆၢကတီၢ်န့ၣ်န့ၣ်ဒီး ပသရၣ်ဒိၣ်န့ၣ် အဝဲသိၣ်လိပှၤဘၣ်ဃးတၢ်သးခုကစီၣ်အလံာ် ဖဲန့ၣ်ဘျီတုၤလၢပဘၣ်ဒိးစဲးဘျီန့ၣ် အဝဲတဲဒၣ်, ကွဲးသရၣ်လၢသုသးစဲအီၤတဂၤဂၤအဂ့ၢ်, ကွဲးသရၣ်လၢသုအဲၣ်ဒိးကွဲးအဂ့ၢ်တဂၤဂၤဘၣ်နီၤ. ဖဲန့ၣ်န့ၣ်ဒီး ယဲယၤဒၣ်လၢယဖိသၣ်လံၤလံၤဒၣ် ယသးစဲလီၤသရၣ်ဒိၣ်လီၤန့ၣ်, ယစဲးဝံၤစါအီၤလၢအဝဲမ့ၢ်ပှၤတဂၤလၢမၤတၢ်သးခုကစီၣ်, မ့ၢ်ခိၣ်နၢ်တဂၤလၢအိၣ်မူ, ခီမ့ၢ်န့ၣ်ကဲဒိၣ်ထီၣ်ထီလၢပဝဲဖိသ့ၣ်တဖၣ်အဂီၢ်, လၢပဖိသၣ်အကျိာ်အကျဲဘၣ်နီၤ ဖဲန့ၣ်ခါ ဒီးလၢခံန့ၣ်န့ၣ် ယကွဲးက့ၤဝဲဒၣ် အဝဲသ့ၣ်အဟံၣ်ဖိဃီဖိအဂ့ၢ်လၢမၤတၢ်သးခုကစီၣ်, ခီမ့ၢ်န့ၣ်န့ၣ်, သရၣ်မုၣ်လၢအလီၢ်, သရၣ်ဒိၣ်လၢအလီၢ်, ဖိသ့ၣ်တဖၣ်လၢအလီၢ်တဂၤဘၣ်တဂၤ, နကွၢ်တဘျီဃီန့ၣ်န့ၣ်ဒီး ကဲထီၣ်ဒိၣ်ထီၣ်ထီဒိၣ်ဂ့ၤတဲာ်ဘၣ်, ဒ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအသိး, ဒီးယကွဲးအဂ့ၢ်လၢယအဲၣ်ဒိးလီၤဂာ်ဒီးအီၤ, ယမ့ၢ်ထီၣ်ပှၤန့ၣ် ယအဲၣ်ဒိးထီၣ်ပှၤဒီးတၢ်အိၣ်ဖှိၣ်သရၣ်, ယအဲၣ်ဒိးကဲတၢ်အိၣ်ဖှိၣ်သရၣ်အမါ, ဒီးယအဲၣ်ဒိးမၤတၢ်သးခုကစီၣ်ဒ်သိးသရၣ်ဒိၣ်လီၤ ယတဲ ဒီးယသးန့ၣ်စဲအီၤဒ်န့ၣ်ဘျီဒီး, ယသ့ၣ်ညါစ့ၢ်ကီးလၢ ယမ့ၢ်တကဲထီၣ်ဘၣ်နာ်သက့, တၢ်အိၣ်ဖှိၣ်သရၣ်အမါဘၣ်ဆၣ်နာ်က့ဒီး, ယမ့ၢ်မ့ၢ်နာ်သက့ ပှၤမၤတၢ်သးခုကစီၣ်ယိယိဖိတဂၤဘၣ်ဆၣ်နာ်က့ဒီး, ယသ့ၣ်ညါလၢကစၢ်ယွၤန့ၣ် ကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါတုၤလၢပသရၣ်ဒိၣ်န့ၣ်န့ၣ် ပကၠိကပျၢ်န့ၣ် အဝဲသးဝံၣ်တၢ်သးဝံၣ် ပသးဝံၣ်သကိး exercise လၢ John the Rose အတၢ်သးဝံၣ်ဒီး ပမၤသူပံးပာ်ပသံးပမဲာ်န့ၣ်န့ၣ် တၢ်ပျီၣ်ဘၣ်ယၤ, အဝဲနာ်က့ဒ်မ့ၢ်ခိၣ်နၢ်တဂၤအသိးနာ်သက့န့ၣ်, အန့ၣ်သးဝံၣ်သကိးတၢ်ဒီးပှၤပျီၣ်ပျီၣ်ပါပါဒီးမၤသူဝံၣ်အမဲာ် ယတသးပ့ၤနီၣ်နီတဘျီဘၣ်. အီ မ့ၢ်ခိၣ်နၢ်တဂၤလၢအဲၣ်တၢ်သးခုကစီၣ်တၢ်ဖံးတၢ်မၤ, လၢပဝဲဖိမုၣ်ခွါသ့ၣ်တဖၣ်အသိးကျါစ့ၢ်ကီးန့ၣ်, အခီပညီန့ၣ် သးဝံၣ်သကိးတၢ်ဒီးပှၤ မၤသူအမဲာ်ဖိဒီးပျီၣ်ဘၣ်ပှၤနီၤ, ပထံၣ်ဘၣ်ခိၣ်နၢ်ဒ်အံၤ, ဖဲန့ၣ်လၢခံန့ၣ်န့ၣ်ဒီး ပသ့ၣ်ညါလၢပမၤသကိးတၢ်သးခုကစီၣ်, ဒီးအဝဲတအိၣ်လၢၤဘၣ်န့ၣ်နီၤ, ယဲယၤန့ၣ်န့ၣ်ဒီး, ယဟဲမၤတၢ်သးခုကစီၣ်လၢတီအူ ဒီးဆီတံၢ်သီဖဲအံၤ ဒီးလၢတၢ်အိၣ်ဖှိၣ်လၢအအိၣ်တ့ၢ်လံန့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ်ဒီး ခီမ့ၢ်န့ၣ်န့ၣ် လၢတၢ်အိၣ်ဘူးအဆၢကတီၢ်တဘျီဂ့ၤတဘျီဂ့ၤန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ်န့ၣ် ကိးဃာ်ဝဲဒၣ်သရၣ်ဒိၣ်အီၤဟဲ, ဒီးဖဲန့ၣ်သရၣ်ဒိၣ်အီၤဟဲနာ်က့ ဟဲမၤသကိးတၢ်ဒီးယၤလၢဆီတံၢ်သီဖဲအံၤလီၤ. ဒီးလၢခံန့ၣ် ပသရၣ်ဒိၣ်အီၤဟဲတအိၣ်လၢၤဘၣ်အဆၢကတီၢ်န့ၣ်န့ၣ် အဝဲသ့ၣ်တဖၣ်န့ၣ် ကိးက့ၤဝဲဒၣ်ပသရၣ်ဒိၣ်ကဲဘျုးမူ လၢတၢ်အိၣ်ဘူးတနံၣ်သၢဘျီန့ၣ်န့ၣ် အဝဲကဘၣ်ဟဲဝဲကိးဘျီဒဲးလီၤ. ဒီးသရၣ်ဒိၣ်န့ၣ်န့ၣ် ယအဲၣ်ဘၣ်အီၤ ဒီးမ့ၢ်စ့ၢ်ကီးယတံၤသကိးအဂ့ၤကတၢၢ် ဖဲလၢပထီၣ်သကိးကၠိ တီကၠိအဆၢကတီၢ်နီၤ. ဒီးပသ့ၣ်ညါလၢပမၤသကိးတၢ်သးခုကစီၣ်ဒီးအဝဲ ယပာ်အီၤဒ်အမ့ၢ်ယတၢ်အိၣ်ဖှိၣ်သရၣ်တဂၤအသိးလီၤ. ဘၣ်မနုၤန့ၣ်မ့ၢ်သရၣ်ဒိၣ်လၢဘၣ်ထွဲလိာ်ပှၤ ဖဲပလိၣ်ဘၣ်အီၤတဘျီလၢ်လၢ်လၢတၢ်ဖျီမ့ၢ်ဂ့ၤ တၢ်သံမ့ၢ်ဂ့ၤ တၢ်အိၣ်ဘူးမ့ၢ်ဂ့ၤန့ၣ်န့ၣ် ပမၢလီၤအီၤန့ၣ်ဟဲဝဲကိးဆၢကိးကတီၢ်ဒဲးလီၤ. ဒီးဖဲန့ၣ်န့ၣ်ဒီးဖဲလၢ လီၢ်ခံန့ၣ်န့ၣ် ပသုးဆၢ ပသုးလီၢ်သုးကျဲ တၢ်တမုာ်တခုၣ်လၢၤဘၣ်အဆၢကတီၢ်န့ၣ်ဒီး ကစၢ်ယွၤန့ၣ်ဆှၢကဒီးယၤလၢဆီတံၢ်သီ, ယသ့ၣ်ညါလၢကစၢ်ယွၤန့ၣ်ဆှၢယၤမ့ၢ်နီၤ, ယတဟဲဒၣ်ယတၢ်ဘၣ်, ဘါထုကဖၣ်လၢတၢ်နာ်, ဒီးကစၢ်ယွၤန့ၣ်ဆှၢယၤ ဒီးဟဲဆှၢယၤလၢပသရၣ်ဒိၣ်အဲၣ်လီၤလၢအအိၣ်ဖဲအံၤန့ၣ်န့ၣ်ဒီး ပတနၢ်ပၢၢ်ဘၣ်. ယဆိကမိၣ်လၢဆီတံၢ်သီဒ်န့ၣ် တမ့ၢ်လၢယဟဲကတုၤလၢၤဘၣ်. ယဟဲအိၣ် 7 နံၣ်, ယဟဲအခါန့ၣ် ယဟဲတဂၤလီၤ. ယအိၣ် 7 နံၣ်ဝံၤဘျီန့ၣ် ယကက့ၤဘျီန့ၣ် ဖုသရၣ်ဒိၣ် ဖုသရၣ်စ့မူတဲဒၣ်ဒ်အံၤ, လံၤမုၣ်ဧၢ, နဟဲန့ၣ် နဟဲတဂၤလီၤ. ဘၣ်ဆၣ်ခဲအံၤန့ၣ် နက့ၤသၢဂၤ, နက့ၤဒီးနသကိးဖိအိၣ်ဒၣ်, အဝဲဆၢဂ့ၤဆၢဝါယၤ. ဒီးကစၢ်ယွၤအဘျုးအဖှိၣ်အဃိန့ၣ် ယမၤသကိးတၢ်ဖဲအံၤ 7 နံၣ်ဝံၤဘျီဒီး ယက့ၤမၤသကိးတၢ်ဒီးမၠဲၣ်ယဲတၢ်အိၣ်ဖှိၣ် 14 နံၣ်. ယမၤသကိးတၢ် 14 နံၣ်ဘျီ ပှၤသံကွၢ်ယၤ နတလဲၤလၢတီအူဆီတံၢ်သီ နလဲၤတုၤဒံးဧါ. ယတဲယလဲၤတတုၤလၢၤဘၣ်, ဘၣ်မနုၤန့ၣ်ဒီး တၢ်အိၣ်ဖှိၣ်အတၢ်ဖံးတၢ်မၤရၢနာ်က့ဒီး ဃံးဃီၣ်ဒီးလၢယဂီၢ်လီၤမ့ၢ်နီၤ, ပဘၣ်သုးတၢ်ကျဲၤတၢ်, အဃိန့ၣ်ဟးတတုၤလၢၤဘၣ်နီၤ. ဒီးယဆိကမိၣ်လၢ ခီမ့ၢ်န့ၣ်န့ၣ် တမ့ၢ်လၢယဟဲကတုၤလၢၤဘၣ်, ဘၣ်ဆၣ်သနာ်က့န့ၣ် ကစၢ်ယွၤအတၢ်သုးတၢ်ကျဲၤတခါန့ၣ်နၢ်တပၢၢ်. လၢခံန့ၣ်န့ၣ်ဒီး ခဲအံၤန့ၣ်န့ၣ်ဒီး က့ၤအခါက့ၤသၢဂၤလီၤ. 14 နံၣ်ဝံၤဟဲကဒီးဝဲဒၣ်ဒီဖိမိၢ်ဒီဖၣ်ခဲလၢာ်ယဲၢ်ဂၤ, ယဲၢ်ဂၤဒီးကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလီၤ. ဟဲန့ၣ်န့ၣ်ဒီး ယဖိန့ၣ်န့ၣ်ဒိၣ်ထီၣ်မးဒီး ယဟဲက့ၤကဒါက့ၤဘၣ်လၢဆီတံၢ်သီ လၢကျဲလၢပနၢ်တပၢၢ်ဘၣ်အပူၤ, ဒီးခဲအံၤန့ၣ် ယတဲဘၣ်ယဖိမုၣ်ဒိၣ်န့ၣ် ယတဲအီၤဒ်အံၤ, နၤန့ၣ်န့ၣ် နဆံးစၢ်ထီၣ်ဘၣ်လၢဆီတံၢ်သီကၠိကရၢၢ်, လၢတီၢ်ဘျီကၠိ, ဒီးနမ့ၢ်ပှၤအဆိကတၢၢ်အဃိန့ၣ် အဖုသရၣ်စ့မူကိးနံၤနမံၤလၢဟ့ၣ်ဘျုးသီ, အဝဲဒၣ်ဟ့ၣ်ဘျုးဝဲဒၣ်ဆီတံၢ်သီမ့ၢ်နီၤ, ဒီးအဝဲတဲဒ်အံၤဒီး နဖိလံၤမုၣ်ဧၢဒီး နဖိမုၣ်န့ၣ်န့ၣ် ကစၢ်ယွၤဟ့ၣ်ဘျုးဝဲဒၣ်ဆီတံၢ်သီအဃိန့ၣ်န့ၣ် ပကကိးန့ၢ်အမံၤလၢဟ့ၣ်ဘျုးသီဒၣ်, ဒီးယအၢၣ်လီၤတူၢ်လိာ်အီၤ ဒီးယတဲပၠးအီၤအမံၤ, ယဖိမုၣ်အမံၤန့ၣ် ယတဲပၠးအခီပညီဘျီန့ၣ် ယတဲအီၤဖိမုၣ်ဧၢလီၤ, ခဲအံၤန့ၣ် ကစၢ်ယွၤဆိၣ်ဂ့ၤနၤ, ဒီးနတၢ်သ့တၢ်လၢ်န့ၣ်န့ၣ် လၢအအိၣ်ဒီးနၤန့ၣ် မၤလၤကပီၤကစၢ်ယွၤန့ၣ် ဟဲက့ၤတုၤလၢဆီဒံၣ်သီလၢနအိၣ်ဖျဲၣ်အလီၢ်, အဃိန့ၣ်န့ၣ်ဒီး တၢ်လၢနမၤအီၤသ့နမၤ, ဒီးတယံာ်ဘၣ်န့ၣ်န့ၣ်ဒီး ပသရၣ်မုၣ်အနီၢ်ကစၢ်ဒၣ်ဝဲန့ၣ်န့ၣ်ဒီး ကိးဝဲဒၣ်လၢအဝဲကဟဲဒ့စၢၤဝဲဒၣ် violin, ဒီးယစံးဘျုးကစၢ်ယွၤလၢဖိမုၣ်ဧၢ, အဝဲကစၢ်ယွၤဃုထၢနၤ လၢနကမၤသကိးတၢ်သးခုကစီၣ်တၢ်ဖံးတၢ်မၤအဃိဒီး မၤအဂ့ၤကတၢၢ်မ့ၢ်နီၤ. ဒီးပသ့ၣ်ညါစ့ၢ်ကီးလၢဒ်အဝဲအမၤဝဲဒၣ်သ့အသိးန့ၣ်ဒီး တၢ်လၢအဝဲမၤဝဲသ့န့ၣ်န့ၣ်ဒီး ပသ့ၣ်ညါလၢသးအိၣ်စတြီၤပတြၢၤမၤလၤကပီၤဘၣ်ကစၢ်ယွၤ, အိၣ်ဒီးတၢ်ဒ့သီတူၢ်သ့ၣ်တဖၣ် အဝဲန့ၣ်မ့ၢ်ဒၣ်ကစၢ်ယွၤအတၢ်ဆိၣ်ဂ့ၤလီၤ. ဒီးမဟါကတနွံန့ၣ် ယသးမုာ်ယသးမံ လၢယထံၣ်ဘၣ်ယဖိမုၣ်ဖိခွါသ့ၣ်တဖၣ်န့ၣ်န့ၣ်ဒီး ခီပညီန့ၣ် တဂၤန့ၣ်ဒ့ဝဲ violin, တဂၤန့ၣ်ဒိဝဲ drum အဃိန့ၣ်ဒီး ဖိသ့ၣ်တဖၣ်န့ၣ်န့ၣ်ဒီး ပသ့ၣ်ညါလၢကစၢ်ယွၤန့ၣ်န့ၣ် ကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါန့ၣ် ပနၢ်တပၢၢ်ဘၣ်. အဃိဒီးယနာ်လၢကကဲထီၣ်ဝဲဒၣ် တၢ်လၤတၢ်ကပီၤ ကကဲထီၣ်ဝဲဒၣ်တၢ်ဘျုးတၢ်ဆိၣ်ဂ့ၤ လၢတၢ်အိၣ်ဖှိၣ်တၢ်သးခုကစီၣ်တၢ်ဖံးတၢ်မၤဒီးယသးမုာ်လီၤ. ယကဘၣ်လဲၤဆူကီၢ်ချၢ ယကဘၣ်လဲၤဆူထံဂၤကီၢ်ဂၤလၢကီၢ်ခံဘ့ၣ်တဘ့ၣ်န့ၣ် တၢ်အိၣ်ဖှိၣ်ဖိရၢအိၣ်အါကံလီၤ. ယကြၢးလဲၤ ဘၣ်ဆၣ်သနာ်က့န့ၣ်န့ၣ်ဒီး ယဘါထုကဖၣ်လီၤ. ယဘါထုကဖၣ်ဒီး ယသ့ၣ်ညါလၢယဟဲအိၣ်ဖဲအံၤန့ၣ်န့ၣ် ယခီၣ်လ့ၢ်ခိၣ်န့ၣ်ဘျါ, ယခီၣ်လ့ၢ်ခိၣ်န့ၣ်တဆါလၢၤဘၣ်. ယမ့ၢ်ဆၢမီၤန့ၣ်မ့ၢ် ယမ့ၢ်ဆၢတၢ်ဆ့ၣ်နီၤဒ်နးဘၣ်ဆၣ် ယလဲၤအရှ့ၣ်မံန့ၣ်ဘျီန့ၣ်န့ၣ် ယတဆါလၢၤဘၣ်. ဒီးယသ့ၣ်ညါလၢကစၢ်ယွၤန့ၣ်ဆိၣ်ဂ့ၤယၤဒီးမၤဘျါက့ၤယၤအဃိန့ၣ်ဒီး ယကြၢးမၤတၢ်သးခုကစီၣ်တၢ်ဖံးတၢ်မၤ ဒ်ယမၤသ့အသိးလီၤ. မၤအါအါဒ်မၤတဘၣ်ဘၣ်. မၤတနံၤဂီၤခီမးန့ၣ်န့ၣ်ဒီး တပၢၤဘူးလီၤဆ့ၣ်နီၤအိၣ်ယၤနံၣ်တဖၣ်န့ၣ်ဘျီဒီး သရၣ်ဒိၣ်ကိးထီၣ်ယၤဒီး ယတၢ်အခိၣ်ကဲအခံ အခံကဲအခိၣ်ဘျီ ယက့ၤဘျီယသးန့ၣ်တမုာ်ဘၣ်. နာ်က့န့ၣ် ယက့ၤန့ၣ် ယဘါထုကဖၣ်လီၤ. တၢ်လၢပမၤဘူးအီၤတခါ လၢအမ့ၢ်ဝဲဒၣ်တၢ်ဖံးတၢ်မၤလၢတၢ်သးခုကစီၣ်တၢ်ဖံးတၢ်မၤန့ၣ် ပမၤညီနုၢ်လီၤ. ဘၣ်ဆၣ်သနာ်က့န့ၣ် သတူၢ်ကလာ်န့ၣ်န့ၣ်ဒီး ခီမ့ၢ်န့ၣ် ပဘၣ်ဂဲၤဆၢထၢၣ်မၤအီၤန့ၣ်န့ၣ် ပတမၤယံာ်မ့ၢ်နီၤ. ပတမၤယံာ်လၢၤဘျီဒီး ပသးပ့ၤနီၣ်ဒီး ပဘၣ်မၤလဲၤမၤတဲတဘၣ်ဒီး ယဖိရၢတဲဒၣ် အန့ၣ်မးန့ၣ် နလဲၤဘၣ် doctrine န့ၣ် ကိးမုၢ်ဂီၤဒဲး, သရၣ်ဟ့ၣ်သါန့ၣ်တဲဝဲဒၣ်န့ၣ် နနၢ်ဟူကိးမုၢ်ဂီၤဒဲး. ယတဲဒီးပနၢ်ဟူမ့ၢ်န့ၣ် ပသ့ၣ်ညါမ့ၢ်န့ၣ် နာ်က့တိလၢပလဲၤအီၤန့ၣ်န့ၣ်ဒၣ် ပမၤဘၣ်တဘၣ်န့ၣ်ဒီး အဃိန့ၣ်ဒီး တၢ်လၢယအဲၣ်ဒိးတဲနီၤ ခီမ့ၢ်န့ၣ်န့ၣ်ဒီး ပတၢ်အိၣ်မူ ပတၢ်လဲၤခီဖျိ တၢ်လၢပမၤညီနုၢ်အီၤ လၢတၢ်သးခုကစီၣ်တၢ်ဖံးတၢ်မၤ ဘၣ်ဆၣ်သနာ်က့ဒီး မ့တမ့ၢ်လၢပမၤအီၤခဲအံၤခဲအံၤန့ၣ်ဒီး ခီမ့ၢ်န့ၣ် ပသးပ့ၤနီၣ်သ့, ဝံၤတတဲဒီး ပမၤအီၤတသ့တဘၣ်လၢၤဘၣ်. အဃိန့ၣ်န့ၣ် ပကဘၣ်ပာ်သူၣ်ပာ်သးက့ၤ ဆၢဂ့ၤဆၢဝါဘၣ်စ့ၢ်ကီး ဖိမုၣ်ဖိခွါဖိလံၤသ့ၣ်တဖၣ်လၢဘၣ်သုးလီၢ်သုးကျဲမ့ၢ်နီၤ. ယအဲၣ်ဒိးဟ့ၣ်ဂံၢ်ဘါ ဖိမုၣ်ဖိခွါသ့ၣ်တဖၣ် ပဟဲသုးလီၢ်သုးကျဲ ပဟဲအိၣ်ဘၣ်လၢတၢ်လီၢ်လၢတၢ်အိၣ်ဖှိၣ်အပူၤ ခီမ့ၢ်န့ၣ် မ့မ့ၢ်လၢပကူမ့ၢ်ဂ့ၤ, လၢဆီတသီမ့ၢ်ဂ့ၤ, ဒ်သိးလၢဖၠူမ့ၢ်ဂ့ၤ, ဒ်သိးလၢနိၣ်ဘိခံ လၢမၠဲၣ်နကွ့ကရူၢ်မ့ၢ်ဂ့ၤ, ယအဲၣ်ဒိးဟ့ၣ်ဂံၢ်ဘါဒ်လီၤနီၤ. တမ့ၢ်လၢ အန့ၣ်န့ၣ် သုးခိၣ်သုးနၢ်သုးမုၢ်သံၣ်ဘိအဃိဘၣ်, တမ့ၢ်လၢတၢ်ဒုးတၢ်ယၤအဃိဘၣ်. ပမ့ၢ်ဆိကမိၣ်အီၤန့ၣ်န့ၣ်ဒီး မ့ၢ်ဒၣ်ကစၢ်ယွၤအတၢ်သုးတၢ်ကျဲၤလၢပဂီၢ်, လၢပဘၣ်ဟဲအိၣ်ဟဲဆိး, ဒီးပဘၣ်ဟဲမၤမနုၤလဲၣ်. ပဘၣ်သံကွၢ်လီၤက့ၤပသးဒီးပဘၣ်သ့ၣ်ညါက့ၤတၢ်အဆၢသ့ၣ်တဖၣ်. ဘၣ်မနုၤန့ၣ်န့ၣ်ဒီး ပဟဲသုးလီၢ်သုးကျဲန့ၣ်တမ့ၢ် ပဟဲကလီကလီဘၣ်, တမ့ၢ်လၢပဘၣ်ဟဲဒီး အန့ၣ်န့ၣ် မၤလၢာ်ဂီၤတၢ်ဆၢကတီၢ်ကလီကလီဘၣ်. ပတဘၣ်ဆိကမိၣ်စ့ၢ်ကီးဟီၣ်ခိၣ်အတၢ်ကိၢ်တၢ်ဂီၤဘၣ်. ယဲယၤဒ်ယပာ်လၢအမ့ၢ်ဝဲဒၣ် ကစၢ်ယွၤအတၢ်သုးတၢ်ကျဲၤ ကစၢ်ယွၤအတၢ်ဆိၣ်ဂ့ၤခဲလၢာ်အဃိန့ၣ်ဒီး ဖဲယအိၣ်တၢ်လီၢ်န့ၣ် ယသးခုယသးမုာ်လီၤ. ဒီးယအဲၣ်ဒိးဟ့ၣ်ဂံၢ်ဘါစ့ၢ်ကီးဖိလံၤသ့ၣ်တဖၣ် လၢပဟဲအိၣ်ဟဲဆိးလၢတၢ်လီၢ်ဖဲအံၤန့ၣ်န့ၣ် ပယီၤဖိတဲဒၣ် လာချင်ရင်နီးနီးပေါ့ကွယ်, မလာချင်ရင်ဝေးသာ. ပမ့ၢ်အဲၣ်ဒိးဟဲန့ၣ် ဘူးဘူးဖိလီၤ. ဘၣ်ဆၣ်ပမ့ၢ်တအဲၣ်ဒိးဟဲန့ၣ်ဖးယံၤ, ဘၣ်မနုၤယဲယၤယအိၣ်လၢသရၣ်မုၣ်မုၣ်ဒါၡ့လၢကၠီတွ့, ယမ့ၢ်တအဲၣ်ဒိးဟဲယအိၣ်သ့လီၤဒီး ဘၣ်မနုၤယမ့ၢ်တဲလၢယခီၣ်လ့ၢ်ခိၣ်ဆါလီၤ, ယသူၣ်ပှၢ်သးပှၢ်လီၤ ဘၣ်ဆၣ်သနာ်က့န့ၣ် ယသ့ၣ်ညါလၢ တၢ်ဆိၣ်ဂ့ၤန့ၣ်အိၣ်ဝဲဒၣ်လၢတၢ်ဘါယွၤသရိာ်, တၢ်ဆိၣ်ဂ့ၤန့ၣ်အိၣ်ဝဲဒၣ်လၢတၢ်လုၢ်ဟံၣ်အပူၤ. အဒိန့ၣ်န့ၣ် ခဲအံၤပအိၣ်လၢပတၢ်အိၣ်ဖှိၣ်န့ၣ်န့ၣ် ပသရၣ်ဒိၣ်န့ၣ် မ့ၢ်ဘၣ်ကွဲအီၤန့ၣ် လဲၤဝဲတချုးဘၣ်, လဲၤဝဲစ့ၢ်ကီးတသ့ဘၣ်. ဘၣ်ဆၣ်သနာ်က့ခဲအံၤန့ၣ် ပသရၣ်ဒိၣ်န့ၣ် ကဟ့ၣ်ခီဟ့ၣ်နီၤဘၣ်ပှၤကစၢ်ယွၤအကလုၢ်ကထါတဘျီတဘျီန့ၣ် ဘၣ်အိၣ်ကတဲာ်ကတီၤသးလၢာ်ဆၢလၢာ်ကတီၢ်, ပဟ့ၣ်အီၤတၢ်မၤဘူၣ်ဒီးတန့ၢ်န့ၣ်, ဘၣ်ဆၣ်သနာ်က့ဒီးအဝဲမ့ၢ်ပှၤတဂၤလၢ အတၢ်မၤလၢကဘၣ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါအဃိန့ၣ်ဒီး ပဝဲလၢအဟံးန့ၢ်သ့ၣ်တဖၣ်န့ၣ် ယအဲၣ်ဒိးလၢပကပာ်သူၣ်ပာ်သးစ့ၢ်ကီးလၢတၢ်ဆၢကတီၢ်, ယဲတဘျီဘျီန့ၣ်န့ၣ် ပှၤလၢအဟဲအိၣ်လၢ န့ၣ်ဆီဒံၣ်သီကၠိဘါယွၤကရၢၢ် ယမ့ၢ်တထံၣ်ဟဲဘါယွၤန့ၣ် ယဟဲကလးတဘျီဘျီ ဒီး ဟဲဘါမး ဒီးဖဲဂီၤထၢၣ်သ့ဟဲဘါယွၤ, ဟဲဟံးန့ၢ်သးအတၢ်ဂံၢ်တၢ်ဘါ, မုၢ်ဆါခီသုတၢ်ဖံးတၢ်မၤဒိၣ်ဒီးက့ၤမံမး ယတဲန့ၣ်န့ၣ်, တဘျီန့ၣ်ဂီၤခီန့ၣ် ပမံမုာ်မးနီၤ, ပမံမုာ်, ဒီးတဘျီဃီန့ၣ် ပဂဲၤဆၢထၢၣ်န့ၣ်တမုာ်ဘၣ်, ဘၣ်ဆၣ်သနာ်က့န့ၣ် ယဲယၤန့ၣ်န့ၣ်ဒ် ယအဲၣ်ဒိးဟဲဘါဂီၤထၢၣ်သၢတၢ်ဘါအဃိန့ၣ်ဒီး ယဘါထုကဖၣ် ကစၢ်ယွၤဧၢ, ဂီၤထၢၣ်သၢန့ၣ် 4 နၣ်ရံၣ်န့ၣ် ကိးဂဲၤဆၢထၢၣ်ယၤ, ယအဲၣ်ဒိးဟဲဘါဂီၤထၢၣ်သၢတၢ်ဘါနီၤ, ဒီး 4 နၣ်ရံၣ်န့ၣ်န့ၣ် ယဂဲၤဆၢထၢၣ်ကိးမုၢ်ဂၤဒဲးလီၤ. မ့တမ့ၢ်လၢ ယဆူးယဆါဘၣ်န့ၣ်န့ၣ်ဒီး အန့ၣ်ခီမီန့ၣ်န့ၣ်ဒီး ယဟဲတုၤလီၤဘၣ်နီၤ. ဘၣ်ဆၣ်သနာ်က့ဒီး တဘျီဘျီန့ၣ်န့ၣ်ဒီး လၢယဟဲတတုၤန့ၣ်မ့ၢ်ဒၣ်လီၤ လၢယဆူးယဆါဘၣ်, ဒီးယအိၣ်လၢဟံၣ်တမုာ်ဘၣ်. ဘၣ်မနုၤန့ၣ်န့ၣ်ဒီး ပဘါယွၤလၢ line တခါန့ၣ်န့ၣ် တဘျီဘျီန့ၣ်န့ၣ် line တမံၤဒီး ပသးဘၣ်တံာ်တာ်, ဒီးတဘျီန့ၣ် ပဖိမ့ၢ်ကိးအကိးမ့ၢ်ဂ့ၤ မ့ၢ်ကတၢၢ်ဒီးပှၤန့ၣ် ပဘၣ်ကတိၤတၢ်ဒီးအီၤ ပဘၣ်ဂုာ်ကျဲးစၢးဆၢထၢၣ်မၤန့ၢ်အီၤတၢ်, ခီမီန့ၣ် တၢ်သးဘၣ်တံာ်တာ်သ့ၣ်တဖၣ်န့ၣ် အိၣ်ဝဲဒၣ်ကျဲအါဘိ. အဃိန့ၣ်န့ၣ်ဒီး ပအဲၣ်ဒိးဟဲလၢသရိာ်ပူၤ ပအဲၣ်ဒိးဟဲဒိကနၣ်ကစၢ်ယွၤအကလုၢ်ကထါ လၢပကမၤန့ၢ်သးအတၢ်ဂံၢ်တၢ်ဘါအဂီၢ်စ့ၢ်ကီးန့ၣ်လီၤ. အဃိဒီးယနာ်သပှၢ်ကတၢၢ်စ့ၢ်ကီးလၢ ပဝဲလၢဘၣ်သုးလီၢ်သုးကျဲသ့ၣ်တဖၣ် ပမုၢ်နံၤမုၢ်သီသ့ၣ်တဖၣ်တအိၣ်လၢပစုဘၣ် လၢကစၢ်ယွၤအစုပူၤလီၤ. ပကသံခဲမုၢ်ဆ့ၣ်က့ၤ ခဲမုၢ်ဟါက့ၤ ပတီၢ်တဘၣ်ဘၣ်. အဃိန့ၣ် ဒ်သိးမဟါတနံၤပသရၣ်ဒိၣ်သိၣ်လိပှၤ တဲပှၤ တၢ်ဆၢကတီၢ်ဒ်သိးအံၤန့ၣ် ခီမီန့ၣ်န့ၣ် မ့ၢ်ပိာ်မံလီၤမ့ၢ်ဂ့ၤ, တၢ်ဒုးတၢ်ယၤမ့ၢ်ကဲထီၣ်မ့ၢ်ဂ့ၤ, ပမ့ၢ်ဘၣ်သံလၢတၢ်လုၢ်ဟံၣ်ပူၤန့ၣ် အဝဲမ့ၢ်တၢ်လၤတၢ်ကပီၤလၢပဂီၢ်လီၤ. အဃိဒီး ပကသုးဘူးသကိးပသးလၢကစၢ်ယွၤအခီၣ်ထံးမဲာ်ညါ, ပကသးအိၣ်ဆၢရ့ဒီးကစၢ်ယွၤ လၢပတၢ်အိၣ်မူပူၤ ဒ်သိးပကဒိးန့ၢ်ဘၣ်တၢ်ဆိၣ်ဂ့ၤန့ၣ်လီၤ. ပကမ့ၢ်ပှၤသ့ၣ်တဖၣ်လၢ မၤလိန့ၢ်တၢ် လၢစီၤယၤကိာ်အအိၣ်, နမ့ၢ်တဆိၣ်ဂ့ၤဘၣ်ယၤဒီးယတပျၢ်နၤဘၣ်. ပသ့ၣ်ညါစ့ၢ်ကီးလၢပသးသမူတၢ်လဲၤပူၤန့ၣ်ဒီး ကစၢ်ယွၤဒ်န့ၣ် ပပျၢ်အီၤတသ့ဘၣ်. ပကဟံးဃာ်အီၤကျၢၤကျၢၤ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. ပမ့ၢ်ပိာ်ယွၤအကျဲ, မူတၢ်ဘၣ်ယွၤအသးန့ၣ်, တၢ်ဆိၣ်ဂ့ၤကယွၤလီၤထီဘိလၢပတၢ်အိၣ်မူအပူၤန့ၣ်လီၤ. မ်ပကကျဲးစၢးသပှၢ်ပှၢ်တုၤပဒိးန့ၢ်ဘၣ်တၢ်ဆိၣ်ဂ့ၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ပဝဲၢ်မုၢ်သရၣ်မုၣ်စၢ်လါမုၢ်ဒိၣ်နီၢ်မး လၢတနံၤညါအံၤ ဟ့ၣ်ခီဟ့ၣ်နီၤ ဒီးအိၣ်သကိးပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. ဒီးခဲအံၤ ပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးတနံၤညါအံၤ လၢတၢ်ထုကဖၣ် ဒီးပှၤလၢကဘါထုကဖၣ်တၢ် မ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ် သရၣ်ဒိၣ်နီၢ်ကစၢ်ဒၣ်ဝဲ အဝဲဒၣ်ကဘါထုကဖၣ်တၢ်, ဒီးတနံၤညါအံၤ ပအိၣ်ဒီး ပဒီပုၢ်ဝဲၢ်တံၤသကိး ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ နံၣ်သးခုသ့ၣ်တဖၣ်အကျါန့ၣ်ဒီး ပဒီပုၢ်ဝဲၢ်မုၣ် ကမၢ်မၢ် အဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, ဒီးပပုၢ်ဒ့မုၣ်ခူၣ်မုၣ်ဖီ လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, ဒီးဒီပုၢ်ဝဲၢ်တံၤသကိးအဂုၤအဂၤသ့ၣ်တဖၣ် လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, ဃုာ်ဒီး ပှၤလၢအချုးန့ၢ်နံၣ်သးခုသ့ၣ်တဖၣ် တၢ်စံးဘျုးစံးဖှိၣ်အနံၣ် နံၣ်သးခုသ့ၣ်တဖၣ် ကိးဒံနီၢ်ဂၤဒဲးအဂီၢ်န့ၣ် ပလိၣ်ဘၣ်တၢ်ထုကဖၣ် ဒီးပဆၢဂ့ၤဆၢဝါဘၣ် ပှၤလၢအချုးန့ၢ်နံၣ်ဒ်သိးအံၤ ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ် တၢ်ထုကဖၣ်အဂ့ၢ်တဘီ လၢပအဲၣ်ဒိးပာ်ဖျါထီၣ် လၢပတံၤသရၣ်ဆိအဂီၢ်န့ၣ်လီၤ. အဝဲဒၣ်ခဲအံၤဘၣ်ဒိဝဲဒၣ် CT scan ဒီးဘၣ်ခိးဝဲဒၣ်တၢ်အစၢ ဒီးမ့ၢ်လိၤလၢကဘၣ်ထီၣ်တၢ်ဆါဟံၣ်အဃိန့ၣ် ကဘၣ်ထီၣ်တၢ်ဆါဟံၣ်လီၤ. အဃိဒီး သ့ၣ်နီၣ်ဘါထုကဖၣ်လၢပတံၤသရၣ်ဒိၣ်ဆိအဂီၢ် လၢသတူၢ်ကလာ်လၢအဝဲဒၣ်ဘၣ်ကွၢ်ဆၢၣ်မဲာ်ဒီး တၢ်ဘၣ်ဒိဘၣ်ထံးအဃိဒီး ပလိၣ်ဘၣ်တၢ်ထုကဖၣ်လၢပတံၤသရၣ်ဆိအဂီၢ်စ့ၢ်ကီးန့ၣ်လီၤ. တၢ်ထုကဖၣ်အဂ့ၢ် လီၤဆီဒၣ်တၢ်အံၤန့ၣ် တနံၤညါအံၤပအိၣ်ဒီး တၢ်ထုကဖၣ်ဂၢၢ်က့ၤ တၢ်ဖိလံၤပျဲၢ်ဘီၣ်သ့ၣ်တဖၣ် မၤတံၤမၤသကိးသ့ၣ်တဖၣ် လၢတၢ်ထုကဖၣ် ခီဖျိလၢ ခရံာ်တၢ်အိၣ်ဖှိၣ်ပှၤမၤသကိးတၢ်သ့ၣ်တဖၣ် အဃိဒီး ဂီၤခီ 9 နၣ်ရံၣ်အဆၢကတီၢ် ပအိၣ်ဒီးတၢ်ထုကဖၣ် ဒီးပဒိးအးလီၤဆိလၢကစၢ်ယွၤအစုပူၤလီၤ. ဟါခီ 6 နၣ်ရံၣ် ပအိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ်လၢမၤလိ ကစၢ်အကလုၢ်ကထါ တၢ်မ့ၢ်တၢ်တီ ဒီးပဒိးအးလီၤဆိလၢကစၢ်အစုပူၤစ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ် ဒ်ပဒီပုၢ်ဝဲၢ်တဂၤဘၣ်တဂၤစုာ်စုာ် လၢပာ်ဖျါ ဒီးတီၣ်ထီၣ်ဝဲအသိး, ဒီးဒ်ကစၢ်သးစီဆှံ တဲဘၣ်စံးဘၣ် ပသရၣ်ဒိၣ်လၢကဘါထုကဖၣ်ဝဲအသိးန့ၣ်ဒီး ဆၢကတီၢ်ခဲအံၤ ကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. အဆိကရူၢ်သကိး မီထိ 2 ကွဲးနီၣ်တၢ် အဆၢဒိၣ် 7 အဆၢဖိ 14, မ့ၢ်ဝံၤဒီး ပကသးဝံၣ်သကိး တၢ်ထုကဖၣ်အတၢ်သးဝံၣ်လၢသးတဖျၢၣ်ဃီ, ဝံၤဒီးဖဲးလီၤက့ၤတၢ်ဆၢကတီၢ်လၢပသရၣ်ဒိၣ်စုပူၤလၢတၢ်ထုကဖၣ်အဂီၢ်လီၤ. 2 ကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးထီၣ်လီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤနီၣ်, ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ. အဘၣ်ပၢ်ဧၢ, ပစံးဘျုး စံးဘျုး စံးဘျုးနၤဒိၣ်မးန့ၣ်လီၤ. တၢ်လၢပဝဲသ့ၣ်တဖၣ် ပမၤအီၤတသ့ဘၣ်န့ၣ် မ့ၢ်ဝဲဒၣ် သးသမူလၢကစၢ်ယွၤဟ့ၣ်ပှၤအံၤ, ပဝဲသ့ၣ်တဖၣ် ပယူာ်ထီထီၣ်အီၤတသ့ဘၣ်. ဒ်န့ၣ်အသိး ပဝဲသ့ၣ်တဖၣ် ပပှ့ၤသးသမူအံၤတသ့ဘၣ်. တနံၤညါအံၤဒၣ်လဲာ် ပအိၣ်မူန့ၣ် မ့ၢ်ဒၣ်ကစၢ်ယွၤအဒုးမူပှၤအဃိန့ၣ်လီၤ. ဒီးနကလုၢ်ကထါတနံၤညါအံၤသိၣ်လိပှၤ လၢပအိၣ်လီၤဖးဒီးကစၢ်ယွၤတသ့ဘၣ်. အဂ့ၢ်ဒ်လဲၣ်, နမ့ၢ်ပတၢ်စံးဆၢ, နမ့ၢ်ပတၢ်ဆိၣ်ဂ့ၤ, ဒီးနမ့ၢ်ပကျဲ, ဒီးနမ့ၢ်ပယွၤ, ခီဖျိလၢနမ့ၢ်ကစၢ်လၢပှ့ၤက့ၤပဝဲသ့ၣ်တဖၣ်အဃိဒီး, တနံၤညါအံၤ ခီဖျိလၢနခ့တီပှၤလိၤ ပဖုဖးဒိၣ်စီၤယၤကိာ်သိၣ်လိပှၤ, ယတလီၤဖးဒီးနၤဘၣ်. အဂ့ၢ်ဒ်လဲၣ်, တၢ်လဲၤဆူညါအိၣ်ထဲတၢ်ဘၣ်ယိၣ်လီၤ. အဃိ နဘၣ်လဲၤတၢ်ဒီးယၤလီၤ. ဒ်န့ၣ်အသိး ဝံအၤလံၡါ သိၣ်လိပဝဲသ့ၣ်တဖၣ်စ့ၢ်ကီး, ယွၤအသးမူဝဲ, ဒီးနသးမူဝဲ, ယတလီၤဖးဒီးနၤဘၣ်. အဃိတနံၤညါအံၤကစၢ်ဧၢ, ခီဖျိလၢနကလုၢ်ကထါ, ခီဖျိလၢတနံၤညါအံၤ နကတိၤတၢ်ဒီးပဝဲသ့ၣ်တဖၣ်အဃိ, ပဝဲသ့ၣ်တဖၣ် ပစံးဘျုးနၤဒိၣ်မး, ဒီးပဆၢဂ့ၤစ့ၢ်ကီး ပသရၣ်မုၣ် လၢတနံၤညါအံၤဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ခီၣ်လ့ၢ်ခိၣ်တၢ်ဂံၢ်စၢ်ဘါစၢ်တဆံးတက့ၢ်ဒုးမၤတံာ်တာ်အီၤလီၤ. ဘၣ်ဆၣ်ကစၢ်ဧၢ, နမ့ၢ်ကစၢ်လၢမၤဘျါက့ၤတၢ်အဃိ, အဝဲဒၣ်ကဒိးန့ၢ်က့ၤတၢ်အိၣ်ဆူၣ်အိၣ်ချ့ မၤလၤကပီၤနၤဆူညါ, ဒီးဒိၣ်ကတၢၢ် တၢ်အိၣ်ဖှိၣ်ဖိသ့ၣ်တဖၣ်လၢအိၣ်ပြံအိၣ်ပြါဝဲဒၣ်လၢတၢ်သုးလီၢ်သုးကျဲသ့ၣ်တဖၣ်အဃိန့ၣ်, ခီဖျိလၢအဝဲတၢ်ထုကဖၣ်မ့ၢ်ဂ့ၤ, တၢ်ဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ, ပျဲၢ်ဘီၣ်သ့ၣ်တဖၣ်ကဒိးန့ၢ်က့ၤဝဲဒၣ်တၢ်သးမံ, ဒီးပဆၢဂ့ၤလီၤ မုၢ်တနံၤ ဒ်နီၢ်တဘိရၤအသိး, ကမ့ၢ်ပှၤလၢအလဲၤလၢညါ ဒီးတီခိၣ်ရိၣ်မဲက့ၤ, ဒီးဒုးဘၣ်လီၢ်ဘၣ်စးက့ၤတၢ်ခဲလၢာ် လၢကစၢ်ယွၤဆိးကါအီၤဒိၣ်ဒိၣ်မုၢ်မုၢ်တဂၤ, အိၣ်ဆူၣ်ပှဲၤဂံၢ်ပှဲၤဘါဃုာ်ဒီးအဝၤသးဘိ, ဃုာ်ဒီးအဖိမုၣ်ဖိခွါသၢဂၤ, လၢနဆိၣ်ဂ့ၤအီၤ, ဘိၣ်ဘံအီၤ, ဟ့ၣ်အီၤတၢ်ဂံၢ်တၢ်ဘါ, သူအီၤဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤလၢတနံၤအံၤပအိၣ်ဒီးပှၤမၤသကိးတၢ် ပုၢ်ဒ့ခွါလၢပလီၢ်ဆ့ၣ်နီၤ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်သိးမိၢ်လၢဆှၢပှၤလၢတၢ်သူၣ်ဝံၣ်သးဆၢ မ့ၢ်အိၣ်လၢသးပှၢ်ဆၢကတီၢ်ဘၣ်ဆၣ်ပထံၣ်ဘၣ်သးခု လၢဆှၢဘၣ်ပဝဲသ့ၣ်တဖၣ်လၢတၢ်သူၣ်ဝံၣ်သးဆၢ ပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်ရၤလီၤကစၢ်ကလုၢ်ကထါ နကဆိၣ်ဂ့ၤအီၤ အဝဲဒၣ်ဘၣ်ဟ့ၣ်တၢ်ဆၢကတီၢ်အါမးလီၤ. ဘၣ်ဆၣ်ပထံၣ်ဘၣ်လၢသးခု လၢကစၢ်ယွၤသူအီၤန့ၣ်လီၤ. ပုၢ်လၢဒိးန့ၢ်ပှၤတၢ်ဂီၤ နကဆိၣ်ဂ့ၤအီၤ ဒီးတကးဒံးဘၣ် ယွၤအပှၤမုၣ်လၢသရိာ်စိမိၣ်ပူၤ လၢ Zoom meeting အပူၤ လၢ Facebook live stream လၢ YouTube ကိးဒံနီၢ်ဂၤဒဲး ပစံးဘျုးကစၢ်ယွၤလၢနပာ်ဖှိၣ်ပှၤ ဒီးပာ်လီၤဘၣ်ကစၢ်ယွၤလၢပမဲာ်ညါတထံၣ်ဃီလီၤ. တၢ်ထုကဖၣ်ဒုးအိၣ်ဒီးတၢ်အစၢလၢနစံးဆၢက့ၤပှၤအါမး ဒ့မုၣ်ကလူးဆၢ အဝဲဒၣ်ဒိးန့ၢ်ဝဲဒၣ် visa ဂ့ၤဂ့ၤဘၣ်ဘၣ်လံ. တကးဒံးဘၣ် ပုၢ်ဒ့ခွါအါမး လဲၤတုၤဝဲဒၣ်လၢထံဂၤကီၢ်ဂၤဘၣ်ဒီး ခဲတလါကဘၣ်ဒိးတ့ဒိးဖျီသး ဆိၣ်ဂ့ၤအီၤ ဒ်န့ၣ်အသိးကစၢ်ဧၢ, ပညါ Grace လၢဘါထုကဖၣ်လၢအဂီၢ်အပျိၢ်ဆါအံၤ ကစၢ်သးဘိယွၤ ဒုးအိၣ်ဆူၣ်အိၣ်ချ့ဒီးဖးဒိၣ်လံအဃိ ပစံးဘျုးကစၢ်ယွၤ ဒီးတကးဒံးဘၣ် ပဒီပုၢ်ဝဲၢ်လၢဘၣ်ဆူးဘၣ်ဆါတနီၤ ကစၢ်ယွၤမၤဘျါက့ၤအီၤ, ဒီးကစၢ်ယွၤဟ့ၣ်က့ၤအီၤတၢ်ဂံၢ်တၢ်ဘါ, ဒီးလဲၤက့ၤဖံးမၤသ့လံအဃိ အအံၤမ့ၢ်တၢ်ဆိၣ်ဂ့ၤဖးဒိၣ်ဖးဒိၣ် လၢကစၢ်ယွၤစံးဆၢပှၤလၢပသ့ၣ်ညါလီၤ, ပတသ့ၣ်ညါအိၣ်ဒံးဂီၢ်မုၢ်ဂီၤပၤလီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် တၢ်ထုကဖၣ်လၢအမ့ၢ်ဒၣ်တၢ်သါထီၣ်သါလီၤအံၤန့ၣ် ပဝဲသ့ၣ်တဖၣ် ပတဘိၣ်ဘံပသး, ဒီးပတကတိၤတၢ်ဒီးကစၢ်ယွၤ, ပတအးလီၤပသးလၢကစၢ်ယွၤအစုပူၤဒ်လဲၣ်မးတသ့ဘၣ်. အဃိကစၢ်ဧၢ, တနံၤညါအံၤ တြူာ်ကွံာ်ပတၢ်ဂံၢ်စၢ်ဘါစၢ်, အဂ့ၢ်ဒ်လဲၣ်, ဆၢမၤတၢ်ဂ့ၤန့ၣ်အိၣ်ဒီးပှၤထီဘိလီၤ. တၢ်အၢလၢပတဆၢမၤဘၣ်န့ၣ် ပမၤကမၣ်ဘၣ်ယွၤထီဘိ ခီဖျိလၢပအိၣ်ဖျဲၣ်ထီၣ်ဃုာ်ဒီး တၢ်ဂံၢ်စၢ်ဘါစၢ်တခါအံၤလီၤ. ဘၣ်ဆၣ်ပသ့ၣ်ညါကစၢ်ခရံာ် အသွံၣ်ဒုလၢဒုးပှဲၤပှၤလၢတနံၤအံၤ ပကကဲဘၣ်ဖိလၢကိးထီၣ်ဘၣ်ပၢ်, ထိကဆှၢလီၤဘၣ်ပသးလၢကစၢ်ယွၤအမဲာ်ညါ မ့ၢ်တကြၢးဘၣ်ဆၣ်ကစၢ်ဧၢ, တူၢ်လိာ်ပှၤ တဘၣ်ကွၢ်ပှၤဒ်ပတၢ်မ့ၢ်တၢ်အသိးတဂ့ၤ. မ့မ့ၢ်ဒ်ခရံာ်အသ့စီကွံာ်ပှၤ လၢနတၢ်မ့ၢ်တၢ်အသိး, ဒီးသုတမ့ၢ်လၢပတၢ်ပာ်ထီၣ်ထီဒီးပတၢ်သူၣ်ဒံဝ့ၤဝီၤသးဒံဝ့ၤဝီၤဒီးဘါထုကဖၣ်စ့ၢ်ကီးတဂ့ၤ. မ့မ့ၢ်ကမ့ၢ်တၢ်လုၢ်နၢမူစီဆှံ လၢအဘၣ်ကစၢ်ယွၤအသး, လၢကစၢ်ယွၤမၤတၢ်မျးကယၤပှဲၤပှဲၤသ့န့ၣ်, ပပာ်ထီၣ်ဝဲဒၣ်တနံၤညါအံၤ ကစၢ်ဖိမုၣ်ဖိခွါလၢအိၣ်ဒီးတၢ်ဝံတၢ်ယိာ် တၢ်ကီတၢ်ခဲ တၢ်ဆူးတၢ်ဆါ တၢ်ဆီၣ်သနံး ခဲလၢာ်ခဲဆ့ လၢပကစၢ်အထူၣ်စုညါအလိၤ, ဒီးတနံၤညါအံၤ ဒုးမူထီၣ်က့ၤပှၤဒ်ကစၢ်ခရံာ်မၤနၢၤတၢ်သံ မူထီၣ်လၢတၢ်လဲၤတၢ်လၢကစၢ်တၢ်ဘၣ်သးကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပအိၣ်ဒီးပထံသရၣ်ဒိၣ်စိ လၢတနံၤညါအံၤ မ့ၢ်ခိၣ်နၢ်တဂၤ ကိးမုၢ်ဂီၤဒဲး ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤလီၤ. ဘၣ်ဆၣ်ပနၢ်ဟူဘၣ်လၢ လုၢ်ထံဒီးလီၤဃံၤဒီးခိၣ်သးဃံဘၣ်ဒိ, ဒီးဘၣ်ဆဲးဝဲဒၣ်ခဲအံၤ ဘၣ်ဒိကွၢ်ဝဲဒၣ်အခိၣ်သးဃံလီၤ. မ့ၢ်ဘၣ်ထီၣ်တၢ်ဆါဟံၣ်ဒီးကဘၣ်ထီၣ်ဝဲဒၣ်လဲာ်လီၤ. ဘၣ်ဆၣ်တနံၤညါအံၤ ပဃ့ၢ်ဆိ လၢကစၢ်ယွၤအအိၣ်လၢအဆိ တၢ်ဘၣ်ဒိဘၣ်ထံးသ့ၣ်တဖၣ်အံၤ သုတကဲထီၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်နီတခါတဂ့ၤအဂီၢ်စ့ၢ်ကီး, ပကွၢ်ထီၣ်တၢ်သးကညီၤ ဒီးဃ့သကွံာ်ညါလၢယွၤအစိကမီၤ ကလီၤဘၣ်လၢပဖုသရၣ်ဒိၣ်စိအလိၤ, ဒီးအဝဲဒၣ်ကန့ၢ်က့ၤဝဲဒၣ်တၢ်နီၣ်က့ၤသးဂ့ၤဂ့ၤကလဲာ်, ဒီးတၢ်ဆူးတၢ်ဆါလၢဘၣ်ဒိဒီးခိၣ် သုတကဲထီၣ်တၢ်ကီတၢ်ခဲနီတခါတဂ့ၤအဂီၢ်န့ၣ်, ပဘိၣ်ဘံအီၤဒီးဘါထုကဖၣ်ခီဖျိပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်လီၤ. ယွၤပကစၢ်ဧၢ, ပအိၣ်ဒီးဖိမုၣ်ကမၢမၢ လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤမ့ၢ်သးစၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ, ဒီးမ့ၢ်ပှၤလၢဟူးလၢဂဲၤလၢသးစၢ်သနၢၣ်, ခဲအံၤအိၣ်ဒီးတၢ်ဖံးတၢ်မၤလၢ NGO တၢ်ဖံးတၢ်မၤသ့ၣ်တဖၣ် ဘါထုကဖၣ်လီၤ. နကဆိၣ်ဂ့ၤအီၤဘၣ်လဲၤဘၣ်က့ၤ, ဘၣ်ဖံးတၢ်မၤတၢ်ခဲလၢာ်, ဒီးပှၤလၢအမၤသကိးတၢ်ခဲလၢာ် နကဆိၣ်ဂ့ၤအီၤန့ၣ်တက့ၢ်. ပဆၢဘၣ်စ့ၢ်ကီးဒ် ပဒ့မုၣ်ခၢၣ်ဖီ အဝဲသ့ၣ်ဒီမါဝၤခံဂၤ ကစၢ်ယွၤပာ်ဖှိၣ်အီၤ, ဒီးခဲအံၤအဝဲဒၣ်အိၣ်ဒီးဟုးဒီးသး, ကစၢ်သးဆိၣ်ဂ့ၤအီၤ တကးဒံးဘၣ် အဝဲချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤညါအံၤလီၤ. နကဆိၣ်ဂ့ၤအီၤန့ၣ်တက့ၢ်. နကဟ့ၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. လဲၤဃုာ်တၢ်ဒီးအီၤန့ၣ်တက့ၢ်. ပအိၣ်စ့ၢ်ကီးဒီးဖိခွါ Nathan, တနံၤညါအံၤ အဝဲဒၣ်လဲၤလီၤဒၣ်ဆူဝ့ၢ်တကူၣ်, လၢ 26 သီအဝဲအကၠိကစးထီၣ်န့ၣ်လီၤ. နကဆိၣ်ဂ့ၤအီၤ လၢတၢ်မၤလိမၤဒိးအပူၤ ကမ့ၢ်ဖိခွါလၢအိၣ်ဒီးတၢ်ကျဲးစၢးတၢ် ဒိးပၢဒိးဆှၢသးလၢနၤ လဲၤတၢ်ဒ်ကစၢ်ယွၤတၢ်နဲၣ်အီၤကျဲအသိးကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢန့ၢ်ပှၤတၢ်အပျဲၢ်လၢလၢပှဲၤပှဲၤလၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤလီၤ. ပကွၢ်လၢသရိာ်စိမိၤပူၤပထံၣ်ဘၣ် ကစၢ်ဖိမုၣ်ဖိခွါသ့ၣ်တဖၣ် လၢပာ်အသးတဖျၢၣ်ဃီ ဒီးတီၤလီၤကဒွံကျိာ်လၢကစၢ်ယွၤအမဲာ်ညါ ကစၢ်ဧၢ, ဒ်န့ၣ်အသိးပအိၣ်စ့ၢ်ကီးဒီးခိၣ်နၢ်သုးက့သးပှၢ်သ့ၣ်တဖၣ် လၢကဲထီၣ်ဒိၣ်ထီၣ်ထီမးဒ်ညါတဘိသ့ၣ်တဖၣ် အမိၢ်လၢဒ့န့ၢ်ပှၤတၢ်သ့ၣ်တဖၣ် ဒ်န့ၣ်အသိးဆီဒံၣ်အဖံ ကစၢ်သးဘိယွၤဃုာ်ဒီး ပထံၣ်ဘၣ်ဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ နကဲအီၤတၢ်ဂံၢ်တၢ်ဘါ ကစၢ်သးဘိယွၤဧၢ, အဝဲဒၣ် cholesterol 10 တက့ၢ်ဒ်အိၣ်လီၤ ဘၣ်ဆၣ်ဘါထုကဖၣ်တ့ၢ်လံ ဒီးအဝဲဒၣ်စံးဘျုးက့ၤကစၢ်ယွၤ မ့ၢ်အိၣ်ဘၣ်လၢထံကီၢ်သၢဘ့ၣ်တဘ့ၣ်ဘၣ်ဆၣ် မ့ၢ်ပှၤလၢထီဘိ ရ့ဒီးကစၢ်ယွၤ တလီၤတူာ်လီၤကာ်ဘၣ်အဃိပထံၣ်ဘၣ် လၢနဟ့ၣ်သါအီၤဒူၣ်ဖိထၢဖိသ့ၣ်တဖၣ် Bradley မိၢ်မ့ၢ်ဂ့ၤ ပူၤဒ့မူအဲၣ်မူမ့ၢ်ဂ့ၤ ပထံၣ်ဘၣ်အီၤဒ်န့ၣ်အသိး ကစၢ်သးဘိယွၤဧၢ ပဆၢဂ့ၤဘၣ်စ့ၢ်ကီးဒ် ညါမုၢ်အထူမိၢ် နကဆိၣ်ဂ့ၤအီၤ ညါသ့ၣ်ဖီ အဝဲဒၣ်မ့ၢ်ပှၤလၢအသးဖှံတၢ်ထီဘိတဂၤလီၤ. နကဆိၣ်ဂ့ၤအီၤ နကဲအီၤတၢ်ဂံၢ်တၢ်ဘါ ယအီၤတၢ်အိၣ်ဆူၣ်ချ့ ဒီးအဝဲသ့ၣ်ဒီပုၢ်ဝဲၢ်သ့ၣ်တဖၣ်ပထံၣ်ဘၣ်အီၤ ဘၣ်တၢ်လၢအပၢ်နကဆိၣ်ဂ့ၤအီၤလၢအိၣ်ဒီးသးတၢ်ဟူးတၢ်ဆူၣ်တၢ်ဆါတၢ်လဲၣ် ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီးဒ် ဖုပီဒီးဖံအစံဒူၣ်ဖိထၢဖိပဆၢဂ့ၤအီၤ နကဲအီၤတၢ်ဂံၢ်တၢ်ဘါ ခီဖျိသးလၢနၤ ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ဘၣ်ဘျုးဘၣ်ဆိၣ်ဂ့ၤ တၢ်ဆူးတၢ်ဆါ 10 တက့ၢ်ဒ်မၤတံာ်တာ်အီၤလီၤ. ခီလ့ၢ်ခိၣ်ဆါမ့ၢ်ဂ့ၤ ကီတၢ်ဆူးတၢ်ဆါကစၢ်ကမၤဘျါက့ၤ ဒ်န့ၣ်အသိးဖံလၢၢ်ထူဒီးဒူၣ်ဖိထၢဖိ ပထံၣ်ဘၣ်လၢမ့ၢ်ဖံတဂၤလၢဘၣ်ဆိၣ်ဂ့ၤ အဝဲသ့ၣ်ဒီမါခံဂၤချုးန့ၣ် နံၣ်အိၣ်ဖျဲၣ်ဆၢက့ၤလၢအမ့ၢ်နံၣ် 50 ဒီးတကးဒံးဘၣ် ကစၢ်သးဘိယွၤပဆၢဂ့ၤဆၢဝါအီၤ လၢကခီဖျိဘၣ်ဒ်နံၣ်သီဆူညါဆူညါ ဒီးကအိၣ်ဆူၣ်ချ့အဖု ဘၣ်ဆဲးက့ၤဝဲဒၣ်အမဲာ်ချံဘါထုကဖၣ်လၢအဂီၢ် ဃုာ်ဒီးဖိခွါဖိလၢအိၣ်တဆူၣ်ဘၣ်ကစၢ်ကမၤဘျါက့ၤ ကးဒီးသုသးဒ်ဒီးအဒူၣ်ဖိထၢဖိသ့ၣ်တဖၣ်စ့ၢ်ကီး တလါညါအံၤချုးန့ၣ်ဒၣ်တၢ်တ့တၢ်ဖျီနံၣ် 30 ပဆၢဂ့ၤအီၤလီၤ. ကစၢ်သးဘိယွၤ ပထံၣ်ဘၣ်လၢဒူၣ်ဖိထၢဖိသ့ၣ်တဖၣ် လၢချုးန့ၢ်တၢ်တ့တၢ်ဖျီ ချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ အဃိပစံးဘျုးကစၢ်ယွၤဒိၣ်မးလီၤ. လီၤဆီဒၣ်တၢ်ပဖိမုၣ်လၢအမ့ၢ်ဒၣ် ကစၢ်သးဘဲဘဲ အဝဲဒၣ်စ့ၢ်ကီးမၤ 19 သီချုးန့ၢ်နံၣ်အိၣ်ဖျဲၣ်ဆၢက့ၤ 15 နံၣ် နကဆိၣ်ဂ့ၤအီၤ နကဲအီၤတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤ ပဝဲလၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ် ပသ့ၣ်ညါပဂံၢ်စၢ်ဘါစၢ်လၢတၢ်အါမံၤလီၤ. ဘၣ်ဆၣ်ကစၢ်ဧၢ ပသးခုလၢကစၢ်ယွၤ ဟ့ၣ်ပှၤအခွဲးလၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ ဒီးဘိၣ်ဘံလိာ်ပသးလၢတၢ်ထုကဖၣ်အဃိန့ၣ် ပဆၢဂ့ၤဘၣ်ဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ နကဆိၣ်ဂ့ၤဝဲသ့ၣ်ကိးဂၤဒဲး, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢညါလၢာ်သီဒီးဒူၣ်ဖိထၢဖိကအိၣ်ဆူၣ်ချ့ ဟ့ၣ်အီၤတၢ်ဂံၢ်တၢ်ဘါ ညါစၢ်တဖီအမိၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ အိၣ်ဒီးတၢ်သးအံၣ်တၢ်ဆူၣ်တၢ်ဆါ ကစၢ်ကမၤဘျါက့ၤဒ်န့ၣ်အသိး ကစၢ်သးဘိယွၤ ပဆၢဂ့ၤဘၣ်စ့ၢ်ကီးဒ်ဖံဒီကၠံ မ့ၢ်ဖံလုၢ်ဒိၣ်ပှ့ၤဒိၣ်ဖးဒိၣ်တဂၤလၢသးပှၢ်လံ လၢပဘါသကိးယွၤအကျါ အဝဲသးပှၢ်ကတၢၢ် ပတဲသ့လီၤ 90 လၢအဘျဲၣ်လံ နကဲအီၤတၢ်ဂံၢ်တၢ်ဘါ ဃုာ်ဒီးဖိမုၣ်ဖိခွါလၢအံးထွဲကွၢ်ထွဲ ဆိၣ်ဂ့ၤဘၣ်တံၤဒီဒီးဒူၣ်ဖိထၢဖိဆိၣ်ဂ့ၤအီၤ ဒီးတကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ် ပဖံစဲလံးလၢအိၣ်လၢ ICU ဒၢးအံၤ ဘါထုကဖၣ် ကစၢ်သးဘိ ပှၤမၤတၢ်သ့မ့ၢ်ဒၣ်ကစၢ်ယွၤလီၤ. ဆိၣ်ဂ့ၤဒီးဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီး ဒူၣ်ဖိထၢဖိဒ်မ့ၢ်မးထုဖီဒိၣ်ဒီးဒူၣ်ဖိထၢဖိပၢ် လၢအနာ်ကလံၤထီၣ်ဘါထုကဖၣ်လၢအဂီၢ်လီၤ. ဒ်န့ၣ်အသိးမးနိဘါထုကဖၣ်လၢအဂီၢ်လီၤ. နကဲအီၤတၢ်ဂံၢ်တၢ်ဘါ က့ၤအိၣ်ဟုးသး နကဆိၣ်ဂ့ၤအီၤ တကးဒံးဘၣ် မံၤဝၤပိာ်ခွါမ့ၢ်ဂ့ၤ မံၤဝၤပိာ်မုၣ်တကး ပၢ်သးပှၢ်ဆိၣ်ဂ့ၤအီၤ ဒ်န့ၣ်အသိးပထံၣ်ဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအဘူၣ်သကိးဘါသကိးတၢ် လၢသးပှၢ်ဆၢကတီၢ်သ့ၣ်တဖၣ် ညါ design ထူမိၢ်ကိးမုၢ်ဂီၤဒဲး ပထံၣ်ဘၣ်အဖု Reverend စီၤဘီ နကဆိၣ်ဂ့ၤအီၤ က့ၤဘၣ်အိၣ်ဒံးကသံၣ်ဒၣ်လဲာ် လၢအဝဲဒၣ်စံၣ်လီၤတၢ်ဆါအံၤလံဒၣ်လဲာ်အဃိ တၢ်ဆူးတၢ်ဆါသ့ၣ်တဖၣ်အံၤ ကဘျါက့ၤလၢမ့ၢ်ကလံၤတၢ်ဂံၢ်စၢ်ဘါစၢ် ဒ်န့ၣ်အသိး ကစၢ်သးပထံၣ်ဘၣ်စ့ၢ်ကီး ဖံထူဂ့ၤ 86 နံၣ်လံ ကိးမုၢ်ဂီၤပထံၣ်ဘၣ်လၢဘူၣ်သကိးဘါသကိးတၢ်ဒီးပှၤလီၤ. ပူၤကွံာ် 2 သီ 3 သီန့ၣ် အိၣ်တဆူၣ်ဘၣ်. ဘၣ်ဆၣ်ခ့ပနၢ်လၢကအိၣ်ဆူၣ်ချ့ဒီးဂ့ၤဘၣ်ဘၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးအဖုတၢ်အိၣ်ဖှိၣ်သရၣ်ဒိၣ်တၢ်ယၢ် ခဲဒ်လၢပသိၣ်ကျါပတထံၣ်ဘၣ်အီၤဘၣ်. ဘၣ်ဆၣ်ကစၢ်သးဘိယွၤဧၢ, လၢ Zoom meeting အဝဲပထံၣ်ဘၣ်အီၤလၢဘူၣ်သကိးဘါသကိးတၢ်ဒီးပှၤ, ဒီးကစၢ်သးဘိယွၤဧၢ, အခဲအံၤအဝဲဒၣ်ဂံၢ်စၢ်ဘါစၢ်ဖးဒိၣ်ညါလီၤ. ဒီးပှၤ 85 နံၣ်တဂၤဒ်တၢ်ဂံၢ်စၢ်ဘါစၢ်ဒ်ကအိၣ်လီၤ. ဘၣ်ဆၣ်ကစၢ်ဧၢ, စီၤကၤလံး အဝဲဒၣ်အသးအိၣ် 85 နံၣ်လံ, ဘၣ်ဆၣ်စံးဝဲဒၣ် ယမဲာ်တယုၢ်ဘၣ်, ယဂံၢ်ယဘါအိၣ်ဒံးဒ်သိးလၢစီၤမိၤၡ့ လဲၤသကိးတၢ်ဒီးအီၤဆၢကတီၢ်လီၤ. အဃိကစၢ်သးဘိယွၤဧၢ, နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်ဖုဖိကစၢ်ပၢ် မၤကတနံၤ, ပထံၣ်ဘၣ်လၢပၢ်အမုၢ်နံၤန့ၣ် ခီဖျိလၢတၢ်အိၣ်ဖှိၣ်တၢ်ရဲၣ်တၢ်ကျဲၤဒီး အဝဲစံးဘျုးက့ၤကစၢ်ယွၤ ဘါထုကဖၣ်လၢတၢ်အိၣ်ဖှိၣ်အဂီၢ်လၢ phone ဒၣ်လဲာ်အဃိ ဘါထုကဖၣ်ဆၢဂ့ၤဆၢဝါဖု 86 လံ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဒီးမၤစၢၤဘၣ်ဖိလၢအံးထွဲကွၢ်ထွဲအီၤအဃိဒီး ဘါထုကဖၣ်အဖံဆါလီၤ. ကစၢ်သးနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, အဲၣ်ဘါယွၤတုၤ ပၢ်အမုၢ်နံၤဟ့ၣ် ပြၢစၢၤပၢ်သ့ၣ်တဖၣ်တၢ်ဟ့ၣ်ကနၢၤဖိတၢ်ချုးဒံး 93 နံၣ် နကဆိၣ်ဂ့ၤအီၤ, ဒ်န့ၣ်အသိးဆိၣ်ဂ့ၤဘၣ်အပုၢ်ပိာ်မုၣ်လၢမဲာ်ချံတထံၣ်တၢ်ဆိၣ်ဂ့ၤအီၤ, ညါဖီပသ့မီၢ်မိၢ် 90 ဘျဲၣ်လံ, 93, 94 လံ, ဖံစ့ၢ်ကီးအိၣ်ဆူၣ်အိၣ်ချ့ နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ် ဘါထုကဖၣ်စ့ၢ်ကီး, လၢပအိၣ်စ့ၢ်ကီးဒီး ပဖံမ့ၢ်ရံၤလၢမ့ၢ်ပတံၤသရၣ်စီၤဝါအမါ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ပဆၢဂ့ၤဘၣ် အၣ်ဒ့မူမူ, ဒ်န့ၣ်အသိး အၣ်ဒ့မ့ၢ်ရံၤ နကဆိၣ်ဂ့ၤအီၤ 80 ဘျဲၣ်လံ, ဆိၣ်ဂ့ၤဘၣ်စ့ၢ်ကီး ညါသရၣ်မုၣ်အ့ဆၢ ပတုၤဘၣ်ကိးမုၢ်ဂီၤ ဘူၣ်သကိးဘါသကိးတၢ်ဒီးပှၤ, ဒ်န့ၣ်အသိး ကစၢ်သးမညါဟူမူမိၢ် နကဆိၣ်ဂ့ၤအီၤ, အဝဲသ့ၣ်မ့ၢ်ပှၤလၢပာ်ဖှိၣ်သးထီဘိလၢတၢ်ထုကဖၣ်လီၤ. ဒီးတနံၤအံၤ 9 နၣ်ရံၣ် ပဝဲသ့ၣ်တဖၣ်စ့ၢ်ကီး ပကလဲၤပာ်ဖှိၣ်ထီၣ်ပသး, ဒီးဘါထုကဖၣ်ဘိၣ်ဘံဘၣ်ဒံး တၢ်အိၣ်ဖှိၣ်ဖိသ့ၣ်တဖၣ်လၢတၢ်ထုကဖၣ် ဒီးပှၤလၢအဘၣ်ထွဲဒီးပဝဲသ့ၣ်တဖၣ်ခဲလၢာ်ခဲဆ့အဂီၢ်အဃိန့ၣ်လီၤ. ညါအံၤထံကီၢ်မူ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, တၢ်ဆူးတၢ်ဆါလၢမၤတံာ်တာ်လၢမ့ၢ်သွံၣ်ထီၣ် တၢ်ဆူးတၢ်ဆါခဲလၢာ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်မၤဘျါက့ၤအီၤ, ဒီးဟ့ၣ်က့ၤအီၤတၢ်ထူၣ်ဖျဲး ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်လၢညါဆၢဖိမုၣ်အဂီၢ် သးပှၢ်လံ ဘၣ်ဆၣ်အိၣ်ဆူၣ်အိၣ်ချ့အဃိတၢ်ဘျုးလီၤ. ဒီးပစံးဘျုးနၤဒိၣ်မး လၢအဝဲသ့ၣ်ဒူၣ်ဖိထၢဖိစံးဘျုးက့ၤကစၢ်ယွၤ အဝဲသ့ၣ်အိၣ်လၢလၢၢ်ပူၤ, ပှၤခူၣ်ထံကီဒီးထံယီၢ်ဝဲဒၣ် ခီဖျိလၢၢ်ဘ့ၣ်ဘၣ်ဖးဒိၣ်သ့ၣ်တဖၣ်လီၤ. ပှၤအါဂၤခူၣ်တန့ၢ်ဘၣ်, ဘၣ်ဆၣ်အဝဲသ့ၣ်ကစၢ်အဘျုးအဖှိၣ်လီၤ. တနံၤညါအံၤ အဝဲသ့ၣ်အထံ န့ၢ်ဝဲဒၣ်ဂ့ၤဂ့ၤဘၣ်ဘၣ်လံအဃိ ပစံးဘျုးကစၢ်ယွၤစ့ၢ်ကီးလီၤ. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လီၤဆီဒၣ်တၢ်ပအိၣ်ဒီး ဖးတီအူအဖု ဒ်န့ၣ်အသိးမ့ၢ်တၢ်ဂ့ၢ်အဖုတကးဒံးဘၣ် ပညါသရၣ်မုၣ် ထံမူအမိၢ်သးပှၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ပတံၤလုၢ်မီၢ် ဘါထုကဖၣ်လၢအခီၣ်လ့ၢ်ခိၣ်ဆါ ကစၢ်ကမၤဘျါက့ၤ ဒ်န့ၣ်အသိး ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပဖံပျဲစ့မိ နကဟ့ၣ်အီၤတၢ်ဂံၢ်တၢ်ဘါ 82 လံ ဒ်န့ၣ်အသိး ဆိၣ်ဂ့ၤဘၣ်ဖံဖဲဒု 83 နံၣ်လံ နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်သးဘိ ဆိၣ်ဂ့ၤဘၣ်စ့ၢ်ကီး ပိာ်ရ့ဒိၣ်အဖုဖံသ့ၣ်တဖၣ် လၢသးပှၢ်ဆၢကတီၢ်နၢ်တနၢ်ဟူတၢ်ဂ့ၤလၢၤဘၣ် ဆိၣ်ဂ့ၤအီၤ ဒ်န့ၣ်အသိးပကွၢ်ထီၣ်တသးကညီၤဆူကစၢ်အိၣ်လၢဖံဘဲလီၤ. ဘါသကိးတၢ်ဒီးပှၤကိးမုၢ်မဲာ်ချံတထံၣ်တၢ်ဘၣ်ဟးတသ့ဘၣ် ဘၣ်ဆၣ်ဖိ မ့ၢ်ပှၤသ့ၣ်တဖၣ်လၢအံးထွဲကွၢ်ထွဲအဂ့ၢ်အကျိၤအဃိ ဖံအိၣ်ကဆှဲကဆှီ ပထံၣ်ဘၣ်ကစၢ်နကဆိၣ်ဂ့ၤအီၤ တကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံးဖံအ့ဖြ့ၣ်မိ ကစၢ်ဧၢ, ဘူၣ်သကိးဘါသကိးတၢ်ဒီးပှၤထီဘိလီၤ နကဆိၣ်ဂ့ၤအီၤ ခဲအံၤအိၣ်လၢဝ့ၢ်တကူၣ်လီၤ. ဆိၣ်ဂ့ၤဘၣ်ဖုသးရ့ၣ်ဘီပၢ် နကဟ့ၣ်အီၤတၢ်ဂံၢ်တၢ်ဘါ 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံးပတံၤစၣ်တံၣ် ကစၢ်သးဘိယွၤဧၢ, တဘျီခါဒ်ပထံၣ်မ့ၢ်ပှၤလၢဟးဘီဝဲဒၣ်တၢ် ဘၣ်ဆၣ်ခဲကလံၤမၤတံာ်တာ်အီၤဒီးပတထံၣ်ဘၣ်အီၤယံာ်လံ. ဆိၣ်ဂ့ၤဘၣ်ဖိသ့ၣ်တဖၣ်လၢအံးထွဲကွၢ်ထွဲ အၣ်တံၣ်အါၡါ မ့ၢ်ပှၤလၢသူၣ်ဆူၣ်သးဆူၣ်မးလၢတၢ်သးခုကစီၣ်တၢ်ဖံးတၢ်မၤ ခဲကလံၤမၤတံာ်တာ်အအိၣ်လၢလီၢ်မံခိၣ်လီၤ. ဘါထုကဖၣ်လၢဝၤဒီးဖိသ့ၣ်တဖၣ်လၢအံးထွဲကွၢ်ထွဲ ကစၢ်ကဟ့ၣ်တၢ်သးဆူၣ်ဒီးဝဲဒၣ်ကနီၣ်ထီၣ်က့ၤအသးဒီးကဆံးစၢ် ကဂဲၤဆၢထၢၣ်က့ၤဒီးဟးထီၣ်က့ၤဒီးအိၣ်ဖျဲၣ်ထီၣ်က့ၤ လၢပကစၢ်သးဘိယွၤအတၢ်စိတၢ်ကမီၤအပူၤ ဒီးကစၢ်မၤဘျါက့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီး ပဖံအမလ့ၣ်ဖံသးပှၢ်ဖးဒိၣ်လံ ဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးကစၢ်သးဘိယွၤ ပတံၤလုၢ်ပှ့ၤဒိၣ်အမိၢ်သးပှၢ် နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီး ညါထံဖီဘၣ်ထီဃာ်အသးလၢအစဲးန့ၣ်လီၤ. ဘါထုကဖၣ်လၢအဂီၢ်ဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒံး တံၤသကိးဖးလံ မုၢ်ဝါပိာ်မုၣ် 90 ဘျဲၣ်လံ ဖံဟးတကဲလၢၤဘၣ်. ဘၣ်ဆၣ်တွံၢ်ခံတၢ်ဘူၣ်တၢ်ဘါတၢ်န့ၣ် ပထံၣ်ဘၣ်အဖံ ကစၢ်သးအိၣ်ဃိသးလၢအဲၣ်တၢ်သးခုကစီၣ်ဒီးတနံၤအံၤ သိၣ်လိပှၤဒ်နကလုၢ်ကထါအသိးလီၤ. အဃိကစၢ်ပမ့ၢ်ဖိသ့ၣ်တဖၣ်လၢအဒိးန့ၢ်ဝဲဒၣ်ဖံလၢတၢ်အဲၣ်ယွၤအသးအံၤ ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး ပအိၣ်ဒီးဖုကျိာ်ဒိၣ်စုပာ်လီၤ. ကစၢ်သးဘိယွၤဧၢ, လၢလီၢ်မံခိၣ်ယံာ်လံ ဘၣ်မံနီၤဝဲဒၣ်မဲာ်ချံတထံၣ်တၢ်ဘၣ် ဟးစ့ၢ်ကီးတသ့ဘၣ်. ဘၣ်ဆၣ်ကစၢ်ဧၢ နဆိၣ်ဂ့ၤအီၤန့ၢ်ဒံးအသးသမူအံၤန့ၣ် ကအိၣ်ဒီးတၢ်ဂံၢ်တၢ်ဘါခူသူၣ်လၢကစၢ်ယွၤဟ့ၣ်သးအိၣ် ဆိၣ်ဂ့ၤဘၣ်ဖိသ့ၣ်တဖၣ်လၢအံးထွဲကွၢ်ထွဲအီၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ဖံဖီဂ့ၤ ဘါထုကဖၣ်လၢအအိၣ်လီၤ 80 ဘျဲၣ်မး ကလံၤမၤတံာ်တာ်အီၤ ဘါထုကဖၣ်လၢအဖံဂီၢ် ဆိၣ်ဂ့ၤဘၣ်စ့ၢ်ကီးဒ်အတံၤအဲၣ်ဝါ ကစၢ်အဘျုးအဖှိၣ်ဟးထီၣ်က့ၤလီၤက့ၤကဲ ခီဖျိကလံၤမၤတံာ်တာ်အီၤ ဘၣ်ဆၣ်အိၣ်ဆူၣ်အိၣ်ချ့ထီၣ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါ လီၤဆီဒၣ်တၢ်တံၤသကိးဖးဝ့ၢ်ဖိ အဝဲဒၣ်အိၣ်လၢလီၢ်မံခိၣ်သၢနံၣ်လၢလွံၢ်နံၣ်ဃၣ်ဃၣ်လံ. ကစၢ်ဧၢ, တနံၤညါအံၤပှၤလွံၢ်ဂၤ ဟဲယီၤဝဲဒၣ်ပှၤသံတခီပၤအသိး တနံၤညါအံၤပဘါထုကဖၣ်လၢပတံၤ ဖးဝ့ၢ်ဖိ လၢပှၤနစၤရ့းဖိယ့ၣ်ၡူးခရံာ်လၢမံၤလၢမူခိၣ်အဖီလာ်, မံၤလၢဟီၣ်ခိၣ်ဖီခိၣ်, မံၤဂုၤဂၤလၢအုၣ်က့ၤခီၣ်က့ၤတၢ်ဒိၣ်ဘၣ် ထဲယ့ၣ်ၡူးအမံၤအဃိန့ၣ်, အတံၤသ့ၣ်ခိၣ်ဖးဝ့ၢ်ဖိ ကနီၣ်ထီၣ်က့ၤသး ကအိၣ်ဆူၣ်အိၣ်ချ့ဂံၢ်ဘါ မၤဒီးဖိလၢအံးထွဲကွၢ်ထွဲ ဆိၣ်ဂ့ၤအီၤဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီး ပကစၢ်သးဘိယွၤ သူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ, ပဆၢဂ့ၤဆၢဝါအီၤန့ၣ်လီၤ. ကစၢ်သးဘိယွၤဧၢ, ဖံသရၣ်မုၣ်က့ၤက့ၤမၠး, ဒ်န့ၣ်အသိး ကစၢ်ဘါထုကဖၣ်လၢ ပအိၣ်စ့ၢ်ကီးဒီးမၤတကံလၢအမူလၢက့ၤအိၣ်ဒီးအပျိၢ်ဆါဂဲၤဆၢထၢၣ်ဒၣ်လဲာ်တန့ၢ်ဘၣ်. ဘါထုကဖၣ်လၢကၠီညါတၢ်ဆူးတၢ်ဆါတခါအံၤလၢပှၤနစၤရ့းဖိယ့ၣ်ၡူးခရံာ်မံၤ, ကစၢ်ကမျၢ်ဘျါက့ၤအီၤဒီးဟ့ၣ်က့ၤအီၤတၢ်ဂံၢ်တၢ်ဘါဒီးမူဒီးမၤလၤကပီၤနၤဆူညါဒီးကွ့ၢ်ကွ့ၢ်ကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢကစၢ်သးဘိယွၤဧၢ, ဆိၣ်ဘၣ်အန့ၣ်နီၢ်လူနက့ၤအီၤ, ဆိၣ်ဘၣ်မိၢ်သးပှၢ်လၢမ့ၢ်ဖံဒုကအိၣ်ဆူၣ်အိၣ်ချ့, ဆိၣ်ဘၣ်ဖံဖံခါရံၣ်ဖိ, ဆိၣ်ဘၣ်ဖံမုၢ်မုၢ်အါနကဆိၣ်ဂ့ၤအီၤ, ဆိၣ်ဘၣ်ဖံရ့ကၤဖံခရံာ်မ့ၢ်သ့ၣ်တဖၣ်, ယွၤတၢ်ဂံၢ်တၢ်ဘါ ဒ်သိးဖုမၤမၤဖုအံၣ်စဲးနကဆိၣ်ဂ့ၤအီၤ, ဆိၣ်ဘၣ်စ့ၢ်ကီးဒ် ကစၢ်သးဘိယွၤဧၢ, ဖံခုဘါထုကဖၣ်လၢအဂီၢ်လၢကလံၤမၤတံာ်တာ်လီၤ. ဒ်န့ၣ်အသိးပညါဟဲဟ့ၣ်သီအမိၢ်ဘါထုကဖၣ်လၢအဂီၢ်လီၤ. မၤကတနံၤဘၣ်လဲၤထဲအမဲ တၢ်ဘၣ်လီၤဘၣ်စးခဲလၢာ်ကမၤက့ၤသးအီၤ ဘါထုကဖၣ်ဘိၣ်ဘံအီၤလၢပှၤနစၤရ့းဖိယ့ၣ်ၡူးခရံာ်မံၤန့ၣ်လီၤ. ပအိၣ်စ့ၢ်ကီးဒီး မၤနီၢ်ဖိ အတခွါမုၣ်လၢအိၣ်ဒီးကလံၤမၤတံာ်တာ်စ့ၢ်ကီး ဘါထုကဖၣ်လၢကစၢ်ကမၤဘျါက့ၤခဲလၢာ်ခဲဆ့တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢတနံၤညါအံၤပသ့ၣ်ညါဒ်တနီၤလီၤဘၣ်ဆၣ် ပှၤဘၣ်ဆူးဘၣ်ဆါလၢသးပှၢ်ဆၢကတီၢ်လၢခီၣ်လ့ၢ်ခိၣ်မ့ၢ်ဂ့ၤ လၢတၢ်ဂံၢ်တၢ်ဘါတလၢဃိကအိၣ်အါဂၤလီၤ နကဆိၣ်ဂ့ၤအီၤ လၢပှၤနစၤရ့းဖိယ့ၣ်ၡူးခရံာ်မံၤဒီး အဝဲသ့ၣ်ကထံၣ်ဘၣ်အဖိသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ ဒီးကဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် သးအိၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်ဒီးတကိၢ်လိာ်အမိၢ် အဝဲဒၣ်အဲၣ်ဒိးဟးလီၤ ဘၣ်ဆၣ်ကစၢ်မၤဒီးခီၣ်တန့ၢ်ဘၣ်. ဘၣ်ဆၣ်တနံၤညါအံၤတၢ်လၢအမၤဝဲတန့ၢ်လၢပှၤနစၤရ့းဖိယ့ၣ်ၡူးခရံာ် ယွၤဒ်လၢပှဲၤပှၤလီၤ. အဃိတနံၤညါအံၤပအိၣ်ဒီးတၢ်နာ် လၢကမၤဘျါက့ၤတၢ်ခီဖျိပှၤနစၤရ့းဖိယ့ၣ်ၡူးခရံာ်မံၤလီၤ. ဆိၣ်ဂ့ၤဘၣ်စ့ၢ်ကီးဒ် မၤဖီဒၢမူဟးတသ့ဒံးဘၣ်, ဆိၣ်ဂ့ၤဘၣ်စ့ၢ်ကီးဒ် မၤဘီလ့ၣ်အဝဲဒၣ်မုၢ်လၢ်လၢဟးကသ့ဂ့ၤဘၣ်ဘၣ်လီၤ. ဒ်သိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဖိခွါ လၢအမ့ၢ်ဒၣ်ဖိဒိၣ်ခွါ Bradley အဝဲစ့ၢ်ကီး12 နံၣ်လံတထံၣ်ဧါ, ပတနၢ်ဟူဘၣ်လၢဟးနီတဘျီဒံးဘၣ်. အဖိခွါဒါလီၤတံၢ် တုၤလၢခဲအံၤတံၢ်မိၢ်ဘၣ်ဟဲစိာ်လၢတၢ်ဘူၣ်တၢ်ဘါလီၤ. ပနာ်က့ၤပနာ်လီၤ. ကစၢ်ပတၢ်တနာ်ဘၣ်အံၤ နကဒုးလၢထီၣ်ပှဲၤထီၣ်အီၤလၢကစၢ်ကမၤဘျါက့ၤ ကစၢ်ဖိမုၣ်ဖိခွါသ့ၣ်တဖၣ် ဖိခွါထံကီၢ်ဖျီစိ ခီၣ်ကံၢ်ဂံၢ်ဘါစၢ်အံၤ ကစၢ်ကမၤဘျါက့ၤတကး ဆိၣ်ဂ့ၤအံၣ်စဲးသီပာ်မူ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်သးဘိယွၤဧၢ, ဆိၣ်ဂ့ၤဒီးစံးဘျုးက့ၤနၤလၢဒီပုၢ်ဝဲၢ်ဝါဝါခုၣ် ကစၢ်အဘျုးဖှိၣ် အဝဲဒၣ်အပူၤကွံာ် Sunday ခါန့ၣ် ဆံးစၢ်ဘၣ်ဝဲဒၣ်အဖိဂ့ၤဂ့ၤဘၣ်ဘၣ်အဃိတၢ်ဘျုးလီၤ. ဖိဒၣ်လဲာ်လီၤအုးဒီးဘၣ်သးဒ်ဒီး oxygen 2 နၣ်ရံၣ်ဒီး ကစၢ်ခဲအံၤဒ်ပနၢ်ဟူလၢတၢ်ဘၣ်လီၤဘၣ်စးလံ. တနံၤညါအံၤဘၣ်သ့ၣ်သ့ၣ်ဒၣ်လဲာ် ကစၢ်အဖိမ့ၢ်အိၣ်ဆူၣ်ချ့ ကစၢ်သမံသဘီန့ၣ် ကစံးလီၤဘၣ်တၢ်ဆါအံၤလီၤ. ပဘါထုကဖၣ်လၢအဝဲသ့ၣ်မိၢ်သးစၢ်ပၢ်သးစၢ်ခံဂၤအံၤအဂီၢ်လီၤ. ဒီးတကးဒံးဘၣ် ယွၤပကစၢ်နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤညါအံၤပအိၣ်လၢကစၢ်ခီၣ်ထံးမဲာ်ညါ လၢကစၢ်သးဘိယွၤဧၢ, နစိနဝီၤမၤတၢ်မျးကယၤပှဲၤပှဲၤကသ့အဂီၢ် တနံၤညါအံၤကစၢ်ဧၢ ပာ်ဖှိၣ်ထီၣ်ပသးလၢထူၣ်ကဆှးလီၤသးလၢကစၢ်အမဲာ်ညါလီၤ. တနံၤညါအံၤ ကစၢ်သးဘိယွၤနကဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်ဆီၣ်သနံးဒီးဘၣ်အိၣ်မှံဟးဖျိးဝဲဒၣ် ဒ်ကစၢ်သးဘိယွၤဧၢ တၢ်ဘၣ်ထွဲတုၤအသိးန့ၣ်လီၤ. တၢ်ဆၢကတီၢ်ဖိယံာ်ထီၣ်လံ တနံၣ်လၢအဘျဲၣ်လံအဃိန့ၣ် တၢ်ကီတၢ်ခဲဒုးကအိၣ်လီၤ. ကစၢ်သးဘိယွၤ တၢ်သးတမုာ်သ့ၣ်တဖၣ် သးလီၤဘှါသ့ၣ်တဖၣ်ကအိၣ်လီၤ. ဘၣ်ဆၣ်တနံၤအံၤ ကစၢ်ကထါဒ်သိၣ်လိပှၤ လၢတမ့ၢ်ဝဲဒၣ် လၢပဝဲသ့ၣ်တဖၣ်ပဟးကမှံဘၣ် မ့ၢ်တခီကစၢ်ယွၤဘၣ်သးလၢပကဟဲဒီးဟံးန့ၢ်မၤလိဒီးအဒိၣ်ကတၢၢ် လဲၤသကိးတၢ်ဒီးကစၢ်ယွၤအဃိန့ၣ် ကစၢ်နကဆိၣ်ဂ့ၤဘၣ်ပဒီပုၢ်ဝဲၢ်လၢဘၣ်သုးလီၢ်သုးကျဲ ဒီးခဲအံၤဒ်ကစၢ်သးဘိယွၤဧၢ, တၢ်လီၢ်တနီၤနီၤတၢ်ဘံၣ်တၢ်ဘၢတအိၣ်ဘၣ်, တၢ်ဟးထီၣ်က့ၤလီၤစှၤလၢလၢၢ်ဒိၣ်ထံကျိမုၢ်ထီၣ်တပၤမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိလၢ ကီၢ်စီထံပူၤ ကစၢ်သးဘိဘါထုကဖၣ်စ့ၢ်ကီးလၢထံကီၢ်တနီၤဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်သနံးသ့ၣ်တဖၣ်အံၤ, ဒ်န့ၣ်အသိးပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ် ကစၢ်သးလၢကီၢ်ကယၤကီၢ်မ့ၢ်ဂ့ၤ, လၢဆီကီၢ်မ့ၢ်ဂ့ၤ, လၢကခ့ၣ်ကီၢ်မ့ၢ်ဂ့ၤ, တနီၤကစၢ်သးလၢတီအူစံသၢမလးကပိာ်ကပၤသ့ၣ်တဖၣ်မ့ၢ်ဂ့ၤ, လၢကစၢ်သးဘိယွၤဧၢ ဘါထုကဖၣ်လီၤ. အဂ့ၢ်ဒ်လဲၣ် ကစၢ်ဧၢ တနံၤညါအံၤ တၢ်လီၢ်တၢ်လၤ ဒီးတၢ်စိတၢ်ကမီၤန့ၣ် အိၣ်ဒၣ်လီၤလၢကစၢ်ယွၤအစုပူၤလီၤန့ၣ် တနံၤညါအံၤဒုးနၢ်ပၢၢ်က့ၤခိၣ်နၢ်သ့ၣ်တဖၣ် လၢကစၢ်သးဘိယွၤထံကီၢ်တဘ့ၣ်အံၤ မ့ၢ်ကစၢ်ယွၤအတၢ်ဃိဖံးလၢကစၢ်ယွၤန့ၣ်လီၤ. အဃိကစၢ်သးဘိယွၤ ပနာ်လၢတၢ်ခဲလၢာ်ဒ်ကစၢ်ယွၤကျဲ ပနာ်ဒ်တပၢၢ်ဘၣ် ဘၣ်ဆၣ်ကစၢ်ယွၤဒ်တမၤကမၣ်တၢ်ဘၣ် တမၤကမၣ်နီတဘျီဘၣ် လံာ်စီဆှံအုၣ်စ့ၢ်ကီးဝဲဒၣ်အသးအဃိန့ၣ် ကစၢ်သးဘိယွၤ ပနာ်သပှၢ်ကတၢၢ်, ကစၢ်သးဘိယွၤဧၢ, နကအိးထီၣ်တၢ်ဆိၣ်ဂ့ၤကျဲ လၢကျဲကျိၤကွာ်သ့ၣ်တဖၣ် ကအိးထီၣ်က့ၤသး, ဒီးတၢ်လဲၤထီၣ်က့ၤလီၤက့ၤ ကဘၣ်လီၤဘၣ်စး, တၢ်အပှ့ၤကလံၤသ့ၣ်တဖၣ် ကဘၣ်လီၤဘၣ်စးက့ၤသး, ဒီးဒိၣ်ထီၣ်ဘါထီၣ်ပှၤကလုာ်ပှၤကညီမ့ၢ်ပှၤလၢပာ်ဖှိၣ်သးလၢသးတဖျၢၣ်ဃီလၢကစၢ်အမဲာ်ညါ, ဒီးမၤနၢၤကွံာ်က့ၤတၢ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် ခီဖျိပှၤနစၤရ့းဖိယ့ၣ်ၡူးခရံာ်အမံၤ ဆိၣ်ဂ့ၤဘၣ်န့ၣ်တက့ၢ်. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဆူးတၢ်ဆါသ့ၣ်တဖၣ်, လီၤဆီဒၣ်တၢ် ပအိၣ်ဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလီၤ. ကစၢ်သးဘိယွၤဧၢ, သရၣ်မူခိၣ်ဘၣ်လဲၤလီၤဒီးဝ့ၢ်တကူၣ်လီၤ. ဘါထုကဖၣ်လၢဝဲဒၣ်အဂီၢ်, တၢ်တဘျီအံၤဒ်တၢ်ဘၣ်အီၤဆါတစဲး ခီဖျိလၢသးဘှံးသး ခီဖျိလၢပသိၣ်ပူၤထံနုာ်တကးပလိာ်ဆါ ဒီးတကးဒံးဘၣ် ဘၣ်တြီကံၢ်မိၢ်ဂီၢ်အဂံၢ်ဘါဒိၣ်ဘၣ်. ဘၣ်ဆၣ်ဘါထုကဖၣ်လီၤ. ကစၢ်တနံၤအံၤ ပမ့ၢ်ပမူလၢကသံၣ်အဃိ, ပမူဒၣ်လၢကစၢ်ယွၤပာ်မူပှၤအဃိလီၤ. တၢ်ဆီၣ်သနံးသ့ၣ်တဖၣ်အံၤအဃိန့ၣ် ကဲထီၣ်တၢ်အုၣ်သးသပှၢ်ပှၢ် ဒ်ထူဘၣ်တၢ်ပှံာ်အီၤ ကကဲထီၣ်ထူစီအသိးန့ၣ်, ဘၣ်လၢခီဖျိနးမးလီၤ. ဘါထုကဖၣ်လီၤ. ကစၢ်သးနကဆိၣ်ဂ့ၤသရၣ်မူခိၣ်, နကဲထီၣ်တၢ်စိတၢ်ကမီၤ ဒီးအဒိၣ်ကတၢၢ်ကစၢ်ဧၢ, တၢ်လၢမၤဘျါလၢပှၤကညီတဲတသ့ဘၣ်န့ၣ် တနံၤအံၤကဘၣ်ကဲအသးလၢကစၢ်ယွၤ မၤဘျါက့ၤအီၤသ့ဝဲဒၣ်လၢ ပှၤကညီမၤတသ့လီၤအဃိ နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ, နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဒီးအဒိၣ်ကတၢၢ်ဆိၣ်ဂ့ၤဘၣ်စ့ၢ်ကီးဒံး ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ဖံမ့ၢ်ရံၤလၢဘၣ်ကွၢ်ဆၢၣ်မဲာ်ဒီးနါဒ့ cancer တကးဒံးဘၣ် ပအိၣ်ဒီးခူၣ်ထူမိၢ်လၢဘၣ်ကွၢ်ဆၢၣ်မဲာ်ကီၢ်ယူၢ် cancer သ့ၣ်တဖၣ်အံၤ, ပတနၢ်ဟူလီၤပကစီၣ်ဒ်ယံာ်လံ, ဘၣ်ဆၣ်ပနာ်လၢကစၢ်နကမၤဘျါက့ၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ပဘါထုကဖၣ်စ့ၢ်ကီး လီၤဆီဒၣ်တၢ်ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒၣ်ဒီး စံးဆၢသူၣ်ဆၢတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်ခဲဆ့ ပကွၢ်ဒီးတၢ်သးကညီၤဆူနၤလီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ပတံၤသရၣ်ဒိၣ်ပနၢ်ဒိၣ်, ဆိၣ်ဂ့ၤဘၣ်မိၢ်ထူထူဒီမါဝၤခံဂၤလၢာ်, ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒ်တံၤကလၤထူပၣ်ဒီမါဝၤခံဂၤလၢာ် အိၣ်ဒီးသူၣ်အံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒီး ဘါထုကဖၣ်ညါအဲၣ်ထူညါမဲာ်ယၢၤ နံၤန့ၣ်ညါစံလၤဟဲမိၢ်ညါထွ့မိၢ်သ့ၣ်တဖၣ်လၢအိၣ်ဒီးစံးဆၢသူၣ်ဆၢသူၣ်အံၣ်ထီၣ်တၢ်ဆူးတၢ်ဆါတနီၤနလိအါန့ၢ်ဝဲဒၣ်လီၤ. ဘါထုကဖၣ်စ့ၢ်ကီး လၢကစၢ်သးဘိယွၤဧၢ ပအိၣ်စ့ၢ်ကီးဒီး စးဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်အံၤ လၢဘၣ်ကွၢ်ဆၢၣ်မဲာ်စံးဆၢသူၣ်ဆၢသ့ၣ်တဖၣ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ်ခဲလၢာ်ခဲဆ့ ကဘၣ်ကတီၤသးလၢတၢ်အီၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး Caroline မိၢ်, ဆိၣ်ဂ့ၤဘၣ်စ့ၢ်ကီးဒံး Miriam ဖိမိၢ်တကးဒံးဘၣ် ညါစံးပာ်မိၢ်လၢအိၣ်ဒီးသူၣ်အံၣ်ထီၣ်တၢ်ဆူးတၢ်ဆါ ညါမိၢ် ပှၤသကိးတၢ်ဒီးပှၤလၢအိၣ်လၢသူၣ်အံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤခဲလၢာ်ခဲဆ့တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်သးဘိယွၤဧၢ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤဒ်န့ၣ်အသိး ကစၢ်သးဘိဆိၣ်ဂ့ၤဒီးမၤစၢၤညါပစီၤထံလၢဘၣ်ကွၢ်ဆၢၣ်မဲာ်အူမၤကၠံ cancer ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်ကလုၢ်စိအဂီၢ်မ့ၢ်ဒ်န့ၣ်အသိး ကစၢ်သးဘိယွၤဧၢ ပဒီပုၢ်ဝဲၢ်လၢကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးလါမ့ၤဝါ လါမ့ၤဆၢလၢဘၣ်ကွၢ်ဆၢၣ်မဲာ်ဒီး ကစၢ်သးဘိယွၤဧၢ breast cancer တကးဒံးဘၣ် ကစၢ်သးဘိဒီးသရၣ်မုၣ်သီမုၣ်လၢဘၣ်ဆဲးခံမိၢ်လၢ breast cancer ဘါထုကဖၣ်လၢဝဲဒၣ်အဂီၢ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ကစၢ်သးဘိယွၤဧၢ တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ကစၢ်ကမၤဘျါက့ၤအီၤ ဒီးဒိၣ်ကတၢၢ်ဒုးထူပျဲထီၣ်က့ၤအီၤ ဒီးဒိၣ်ကတၢၢ် ကစၢ်သးယွၤအလၤကပီၤကအိၣ်ဖျါထီၣ်သးဒီးပနၢ်ဟူဘၣ်ဒံးတၢ်အုၣ်သးသ့ၣ်တဖၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ ဘၣ်အူကသံၣ်ကသီ ကိၣ်အူမ့ၢ်ဂ့ၤ ဒီးဝဲလါပှဲၤဖီမ့ၢ်ဂ့ၤ တနီၤဘၣ်ကးသးဒ်သိးမ့ၢ်မၤတၢ်ယိာ်မ့ၢ်ဂ့ၤ သရၣ်ဒိၣ်ထံမူအဖိမုၣ်သဒါမ့ၢ်ဂ့ၤ သရၣ်လုၢ်ဒိၣ်အဝဲၢ်မ့ၢ်ဂ့ၤ ဆိၣ်ဂ့ၤဘၣ်သရၣ်မုၣ်အ့ဘ့းန့စၢ် တံၤအဘါသကိးတၢ်ဒီးပှၤကိးမုၢ်လီၤ. နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်တကးဒံးဘၣ် ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး တနံၤအံၤကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ ကစၢ်သးနကဆိၣ်ဂ့ၤဒီး ဒုးလၢထီၣ်ပှဲၤဒီးတနံၤအံၤတၢ်ဃ့သူၣ်ကညီၤသ့ၣ်တဖၣ် တမ့ၢ်လၢပတၢ်ဂ့ၤတၢ်ဝါအဃိဘၣ် အဂ့ၢ်ဒ်လဲၣ် ကစၢ်မ့ၢ်တၢ်ခဲလၢာ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ကစၢ်ဖိမုၣ်ခွါသ့ၣ်တဖၣ် လၢမၤတၢ်လၢကသံၣ်သရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ လၢတၢ်ဆါဟံၣ်ဆါဒၢးသ့ၣ်တဖၣ်မ့ၢ်ဂ့ၤ နကဆိၣ်ဂ့ၤဘၣ် ပအိၣ်ဒီး KBC တၢ်ဆါဟံၣ်လၢအမ့ၢ်တၢ်ခွဲးဆၢပျၢ်ဘါထုကဖၣ်လီၤ. ကစၢ်သးဘိယွၤနကဆိၣ်ဂ့ၤအီၤ န့ၢ်ကတၢ်စိတၢ်ကမီၤခီဖျိသးလၢနၤသပှၢ်ပှၢ်တကးဒံးဘၣ် ယွၤပကစၢ်တၢ်မူထီၣ်ဂဲၤထီၣ်ကမၤဂ့ၤသးလၢပှၤကလုာ်ပှၤကညီသ့ၣ်တဖၣ် ခီဖျိတၢ်သ့ၣ်ညါထူသ့ၣ်ညါယွၤ ဒီးဒိၣ်ကတၢၢ် ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးသ့ၣ်တဖၣ် ခဲလၢာ် ကစၢ်သးဘိယွၤ ပဝဲသ့ၣ်တဖၣ်ပနာ်မံတပၢၢ်ဘၣ်ဆၣ် ကစၢ်မၤဝဲသ့ခဲလၢာ်ခဲဆ့န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်သးဘိယွၤဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ကစၢ်မၤဘျါက့ၤတ့ၢ်လံအီၤအသိးန့ၣ် ကစၢ်ကမၤဘျါက့ၤဒီးအဝဲသ့ၣ်ကဒိးန့ၢ်က့ၤတၢ်အုၣ်သး လၢကစၢ်ယွၤမ့ၢ်တၢ်သ့တၢ်ဒီး ပကမၤန့ၢ်ဒံးတၢ်ဂံၢ်တၢ်ဘါအသီသ့ၣ်တဖၣ် အကွၢ်ဒီးနသးကညီၤဆူနၤလီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလၢမၤတၢ်ထီၣ်တၢ်ဆူးတၢ်ဆါဒ်မ့ၢ်ပဆၢဂ့ၤဝါ ပဒီပုၢ်ဝဲၢ် William သ့ၣ်တဖၣ် အဝဲသ့ၣ်တၢ်ဆါကသံၣ်သရၣ်ဃုတဘၣ် ဘၣ်ဆၣ်တၢ်ထီၣ်တၢ်ဆါတခါအံၤ ကစၢ်မၤဘျါက့ၤအီၤသ့ဒ်ပနာ်လီၤ. တံၤသကိးဖးလံလၢအိၣ်ဒီး တၢ်သးအံၣ်မ့ၢ်ဂ့ၤ မၤအဲၣ်မူဂီၢ်မ့ၢ် ဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးကစၢ်အဖိမုၣ်ဖိခွါသ့ၣ်တဖၣ်, ကစၢ်သးဘိယွၤဧၢ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးတၢ်ဆူးတၢ်ဆါသ့ၣ်တဖၣ်, ကစၢ်သးဘိယွၤဧၢ ဘါထုကဖၣ်လီၤ. လီၤဆီဒၣ်တၢ်ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဒီပုၢ်ဝဲၢ်ခွါစီၤဒါ ဘါထုကဖၣ်လၢအဂီၢ်လၢကစၢ်ကမၤဘျါက့ၤဒ်န့ၣ်အသိး ကစၢ်သးဘိထံနံၤစိ ဘါထုကဖၣ်လၢအဂီၢ်လၢကစၢ်ကမၤဘျါက့ၤခီဖျိခရံာ်အမံၤ, ဖိမုၣ်ဆၢနံၣ်သးမူ နကဟ့ၣ်အီၤတၢ်ဂံၢ်တၢ်ဘါ ကအိၣ်ဆူၣ်အိၣ်ချ့ဒီးက့ၤဂ့ၤဘၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ဖိမုၣ်ဒလံနၤဖိလၢဘၣ်အိၣ်ထံလၢကပၤ နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ် အိၣ်ဝဲဒၣ်အါမံၤအါမံၤလီၤ. ဘၣ်ဆၣ်ကစၢ်ဧၢ တနံၤအံၤကစၢ်နမ့ၢ်ကစၢ်လၢမၤဘျါက့ၤတၢ်ခဲလၢာ်ခဲဆ့လီၤအဃိ ဘါထုကဖၣ်လီၤ. ကစၢ်သးဘိနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး လီၤဆီဒၣ်တၢ်ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်သ့ၣ်တဖၣ် လၢကစၢ်သးဘိယွၤကဒုလၢကၠိကရၢၢ်သ့ၣ်တဖၣ်အပူၤ ပအိၣ်ဒီးဖံသးပှၢ်, ပအိၣ်ဒီးဖုသးပှၢ်သ့ၣ်တဖၣ်လၢ 90 ဘျဲၣ် နကဆိၣ်ဂ့ၤဝဲသ့ၣ် ဒ်သိးပအိၣ်စ့ၢ်ကီးဒီး ဖိသၣ်စၢ်သ့ၣ်တဖၣ်လၢမၤလိမၤဒိးတၢ် ကစၢ်ပဆၢဂ့ၤဆၢဝါသ့ၣ် ကမ့ၢ်ပှၤလၢအိၣ်ဒီးတၢ်တိာ်ကျဲးစၢးအဂ့ၤကတၢၢ် ဒ်သိးပအိၣ်ဒီးဖိဆံးသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ် ကိးဂၤဒဲးတၢ်ဒိၣ်ထီၣ်စ့ၢ်ကီးန့ၣ် ကပအိၣ်ဒီးမိၢ်လၢအဟူသၣ်သ့ၣ်တဖၣ် ကစၢ်သးဘိယွၤ ဖိမုၣ်ငဲငဲၢ်တလါညါကအိၣ်ဖျဲၣ်လီၤ. နကဆိၣ်ဂ့ၤအီၤတကးဒံးဘၣ် ဘါထုကဖၣ်လၢမိၢ်လၢအိၣ်ဒီးဟူသၣ် သရၣ်မုၣ်သးမံထူ သရၣ်မုၣ်မူလ့တကးဒံးဘၣ် သရၣ်မုၣ်စတစ့ ဒ်သိးကစၢ်သးဘိယွၤဧၢ ဘါထုကဖၣ်စ့ၢ်ကီးလၢ ကစၢ်သးဘိယွၤဧၢ နကစၢ်ဖုဒ့မုၣ်ခူၣ်မုၣ်ဖီ ဒီးတကးဒံးဘၣ် ကစၢ်သးဘိသရၣ် Blessing ထူ ဒီးတကးဒံးဘၣ် ယွၤပကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢကစၢ်ဖိမုၣ်သ့ၣ်တဖၣ် လၢအိၣ်ဒီးဟူသၣ်သ့ၣ်တဖၣ်ခဲလၢာ်ခဲဆ့ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသး ဖုဒ့မုၣ်သရၣ်မုၣ်စူၤစ့သ့ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ ပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးပဒိၣ်တၢ်ဖံးတၢ်မၤသ့ၣ်တဖၣ် ပထံၣ်အီၤညါစ့သးဒီးဒူၣ်ဖိထၢဖိ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒံး ကစၢ်သးဘိ ဘါထုကဖၣ်စ့ၢ်ကီး လၢဒူၣ်ဖိထၢဖိသ့ၣ်တဖၣ်လၢအိၣ်ဒီးကစၢ်သးဘိ ပဒိၣ်တၢ်ဖံးတၢ်မၤသ့ၣ်တဖၣ် နကဆိၣ်ဂ့ၤအီၤဒီးဒိၣ်ကတၢၢ် ပဒီပုၢ်ဝဲၢ်တနီၤအိၣ်ဒီးကစၢ်သး NGO တၢ်ဖံးတၢ်မၤ company တၢ်ဖံးတၢ်မၤ တနီၤမၤတၢ်လၢတၢ်ခူၣ်ထူခူၣ်လၢာ်သ့ၣ်တဖၣ် တနီၤကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဘၣ် တနီၤမၤတၢ်လၢစံာ်ပူၤ တနီၤလၢသိလ့ၣ်တၢ်ဖံးတၢ်မၤသ့ၣ်တဖၣ် ဆိၣ်ဂ့ၤဝဲသ့ၣ် ဒီးဘါထုကဖၣ်စ့ၢ်ကီး လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢကစၢ်ခီၣ်ထံးမဲာ်ညါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ တၢ်ကီတၢ်ခဲသ့ၣ်တဖၣ်မ့ၢ်ဂ့ၤ သနၢၣ်ခဲလၢာ် ဘါထုကဖၣ်လၢကစၢ်ကမၤဘျါက့ၤ ဒီးဒုးထူၣ်ဖျဲးထီၣ်က့ၤအဝဲသ့ၣ်တဖၣ်လၢကမ့ၢ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့အီၤ မၤစၢၤဘၣ်န့ၣ်တက့ၢ်. ခ့တၢ်ဆူၣ်လီၤသီတၢ်ဒူၣ်ဖိထၢဖိတနီၤအိၣ်တဆူၣ်ဘၣ် ဘါထုကဖၣ်လၢကစၢ်နကဟ့ၣ်လီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ညါထီခီၣ်ကိၣ် ဆိၣ်ချ့က့ၤဂ့ၤဘၣ်ညါဖီပသ့မိၢ် လၢကလံၤပူၤလၢာ်အိၣ် ဒ်န့ၣ်အသိးဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်မုၢ်ဆၢခု လၢအဝဲဒၣ်ကလံၤပူၤမ့ၢ်သဒံပူၤမ့ၢ်လၢာ်အိၣ် ဘါထုကဖၣ်ကစၢ်ကမၤဘျါက့ၤဒီးတၢ်ခဲလၢာ်ကဘၣ်လီၤဘၣ်စးက့ၤသး ဒ်သိးကစၢ်သးဘိယွၤနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဝဲသ့ၣ်တဖၣ်လၢအမ့ၢ်ကစၢ်ဖိမုၣ်ခွါသ့ၣ်တဖၣ် တၢ်သုးဘူးသးလၢကစၢ်ခီၣ်ထံးမဲာ်ညါ ကစၢ်သးဘိတၢ်လၢတၢ်ပှဲၤတအိၣ်ဘၣ်. ဒ်န့ၣ်အသိးကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်ပဝဲသ့ၣ်တဖၣ် တၢ်လၢတၢ်ပှဲၤမ့ၢ်တအိၣ်ဒီးပှၤလၢပဂံၢ်စၢ်ဘါစၢ်လၢတၢ်သုးဘူးသးလၢကစၢ်အမဲာ်ညါ ဘၣ်ဆၣ်ကစၢ်ဧၢ နတၢ်လၢတၢ်ပှဲၤလၢကမၤလၢပှဲၤက့ၤပှၤခီဖျိခရံာ်အမံၤအဃိန့ၣ် ပဝဲသ့ၣ်တဖၣ်ကမ့ၢ်ဖိသ့ၣ်တဖၣ်လၢထီဘိဒိးပၢဒိးဆှၢက့ၤသးလၢနၤလၢလီၢ်ကျဲသနၢၣ်ဒၣ်ခဲလၢာ်လၢထံလီၢ်ကီၢ်ပူၤ ထံဂၤကီၢ်ဂၤ ထံဆၢကီၢ်ဆၢ တနီၤလၢဆီၣ်ကရၢၢ်တၢ်ဖံးတၢ်မၤ တနီၤလၢထူစံာ်မၤကဝဲၤ တနီၤကစၢ်သးဘိယွၤဧၢ လၢတၢ်ဖံးတၢ်မၤလၢကစၢ်သးဘိယွၤသ့ၣ်ပှၢ်ကဆီတၢ်ဖံးတၢ်မၤသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးလၢလီၢ်ကျဲသနၢၣ်ကိးဂၤဒဲးကဘၣ်ဆိၣ်လၢနၤ ဒီးတၢ် ကမ့ၢ်ဖိသ့ၣ်တဖၣ်လၢတုၤလီၤမ့ၢ်ပှၤလၢရ့ဒီးနၤကိးဆၢကိးကတီၢ်ဒဲးကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်တၢ်ဆၢၣ်မဲာ်ဒီး လၢမ့ၢ်တၢ်လ့ပစီလၢမ့ၢ်တၢ်တၤသ့ၣ်တဖၣ် ဒ်န့ၣ်အသိးတၢ်တၤကျိၣ်တၤစ့သ့ၣ်တဖၣ်မ့ၢ်ဂ့ၤ ဒ်န့ၣ်အသိးကစၢ်သးဘိယွၤဘါထုကဖၣ်စ့ၢ်ကီးဖိသ့ၣ်တဖၣ်လုၢ်ဘၣ်သးဒီးအိၣ်လၢတၢ်အုၣ်တၢ်ဃၢၤသ့ၣ်တဖၣ် တနီၤကစၢ်သးဘိယွၤဧၢ အိၣ်လၢကျဲကမၣ်သ့ၣ်တဖၣ် ဘါထုကဖၣ်လီၤ. တနံၤညါအံၤကမ့ၢ်ဝဲဒၣ်နံၤတနံၤလၢဒုးသးခုက့ၤကစၢ်ဖိမုၣ်ဖိခွါသ့ၣ်တဖၣ်လၢဒိၣ်န့ၢ်ကစၢ်ခရံာ် ဒီးထူၣ်ဖျဲးထီၣ်က့ၤလၢတၢ်စၢဃာ်ခဲလၢာ်ခဲဆ့မၤစၢၤဘၣ်န့ၣ်တက့ၢ်. ယွၤပကစၢ်ပအိၣ်ဒီးခရံာ်တၢ်အိၣ်ဖှိၣ်တဖုလၢကစၢ်ဆိၣ်ဂ့ၤပှၤလီၤ. ပအိၣ်ဒၣ်လၢတၢ်အသနၢၣ်လီၤ. ဘၣ်ဆၣ်ကစၢ်နတပာ်ပှၤလၢတၢ်သနၢၣ် နပာ်ထီၣ်ထီပဝဲသ့ၣ်တဖၣ် လၢကစၢ်ယွၤအိၣ်ဝဲဒၣ်ဒီးမၤတၢ်အဃိန့ၣ်လီၤ. တဂၤဒီးတဂၤပအိၣ်ဒီးတၢ်ဆီၣ်လီၤသး တဂၤဒီးတဂၤကစၢ်သုတမ့ၢ်တၢ်ဖျါလၢခိဒီးမူဒါဒီးမၤတမ့ၢ်တခီ ကမ့ၢ်လၢပှၤထံၣ်လီၤမ့ၢ်ပှၤတထံၣ်လီၤ ပကမၤအဂ့ၤကတၢၢ် ဒီးနဆိၣ်ဂ့ၤပှၤလီၤ. ကစၢ်သးဘိယွၤဧၢ ပသိလ့ၣ်အပာ်က့ၣ်ဖိ ကစၢ်သးဘိတနံၤညါအံၤပကရၢၢ်ဘၣ်လီၤ. အဃိဘါထုကဖၣ်ဒီးစံးဘျုးက့ၤနၤန့ၣ်လီၤ. ဒ်န့ၣ်အသိးကစၢ်သးဘိယွၤအပှ့ၤလၢအိၣ်တ့ၢ်တဆံးတက့ၢ်ဒ်တၢ်ခဲလၢာ်ကဘၣ်လီၤဘၣ်စးအသး ဒ်န့ၣ်အသိးကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီး ခ့တီၢ်ဘျီကၠိထီၣ်လံဖိဆံးသ့ၣ်တဖၣ် ကအိၣ်ဆူၣ်အိၣ်ချ့ ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး ဒီးတကးဒံးဘၣ် ယွၤပကစၢ်ပအိၣ်ဒီးဖိလံၤသ့ၣ်တဖၣ်လၢ လဲၤထီၣ်လံာ်စီဆှံကၠိသ့ၣ်တဖၣ် ကၠိထီၣ်လံ မၤလိမၤဒိးဘၣ်တၢ်အဃိတၢ်ဘျုးဒိၣ်မးလီၤ. လီၤဆီဒၣ်တၢ် ကစၢ်သးဘါထုကဖၣ်ပျံၤဒ့ခွါသရၣ်လၢဒိၣ်ထူ အဝဲဒၣ်ဘၣ်ဟဲက့ၤလီၤဝဲဒၣ် fee လၢတၢ်အိၣ်ဖှိၣ်အဃိပသးခု နကဆိၣ်ဂ့ၤအီၤ ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသးစၢ်တၢ်အိၣ်ဖှိၣ်သရၣ် ပိာ်မုၣ်ကရၢခိၣ်နၢ်သ့ၣ်တဖၣ် ဒ်န့ၣ်အသိး ပိာ်ခွါကရၢခိၣ်နၢ်သ့ၣ်တဖၣ် ပနာ်လၢမုၢ်တနံၤကဲထီၣ်လိၣ်ထီၣ်တၢ် ဒ်န့ၣ်အသိးဘါထုကဖၣ်စ့ၢ်ကီးလၢခးတၢ်တီၢ်ဘျီခိၣ်နၢ်သ့ၣ်တဖၣ် ဒီးအဒိၣ်ဒီးတၢ်မၢလီၤလၢဘၣ်ထွဲဒီးခံတီၤတက့ၢ်ဒ်အိၣ်တၢ်လီၢ်အဆံးတပျ့ၤဘၣ် ဘၣ်ကဒီကသဒၢဃံးစှီၤသးဒီးဘၣ်အိၣ်လၢတၢ်လီၢ်အဂုၤအဂၤလီၤအဃိ ဘါထုကဖၣ်လီၤ. ကစၢ်သးပျဲၢ်ဘီၣ်သ့ၣ်တဖၣ်အံၤ တၢ်မူထီၣ်ဂဲၤထီၣ်ကမၤက့ၤအသး ဘါထုကဖၣ်အိးထီၣ်က့ၤတၢ်ဆိၣ်ဂ့ၤကျဲန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကီၢ်ခိၣ်ကီၢ်နၢ် ကရူၢ်ခိၣ်နၢ် ခရံာ်ဆၢခိၣ်နၢ်သ့ၣ်တဖၣ်ကိးဂၤဒဲး ဒုးဆိၣ်ဂ့ၤအီၤ ဒီးတကးဒံးဘၣ်ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီးလၢပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢအိၣ်ဒီး appointment သ့ၣ်တဖၣ်မ့ၢ်ဂ့ၤ, တနံၤအံၤအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်ခဲလၢာ် ဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢကစၢ်သးဘိယွၤအိၣ်လၢကစၢ်အခီၣ်ထံးမဲာ်ညါ ဒီးဘူၣ်ဒီးဘါဒီးကစၢ်ယွၤ, တနီၤကစၢ် DKBC တၢ်ဆါဟံၣ်ခိၣ်နၢ်သ့ၣ်တဖၣ်အသိး, တနီၤလၢသရ့ၣ်ဒီဖဲတၢ်ဆါဟံၣ်ခိၣ်နၢ်သ့ၣ်တဖၣ် ဘါထုကဖၣ် တၢ်ဘၣ်လီၤဘၣ်စးကမၤသးအဒိၣ်ကတၢၢ် ကျဲကျိၤကွာ်သ့ၣ်တဖၣ်အံၤ ကအိးထီၣ်က့ၤသးအီၤ ဘါထုကဖၣ်လီၤ. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤအိၣ်ဒီးဒီပုၢ်ဝဲၢ်လၢ ကံပီမါတံာ်တာ်အီၤသ့ၣ်တဖၣ်မ့ၢ်ဂ့ၤ, ကစၢ်ဆိၣ်ဂ့ၤမၤဘျါက့ၤအီၤ ဒီးတကးဒံးဘၣ် ယွၤပကစၢ်ဧၢ, ပကွၢ်တၢ်သးကညီၤဆူနၤ ဘါထုကဖၣ်လၢကစၢ်ဖိမုၣ်ခွါသ့ၣ်တဖၣ် ဘၣ်ကွၢ်ဆၢၣ်တၢ်ဆူးတၢ်ဆါသ့ၣ်တဖၣ် ထံတဝါလ့ပၢ် မၤဘှ့းထု ဝၤသးဘိ, ဒီးတကးဒံးဘၣ် ကစၢ်သးဘိ တနံၤညါအံၤ ကစၢ်ဖိမုၣ်ခွါလၢဘၣ်ဆူးဘၣ်ဆါလၢတၢ်ဆူးတၢ်ဆါလီၤမံခိၣ်သ့ၣ်တဖၣ် ဘါထုကဖၣ်လီၤ. ကစၢ်ပမၤဘျါက့ၤတၢ် မၤထူၣ်ဖျဲးထီၣ်က့ၤတၢ် ပျၢ်ပတၢ်ကမၣ်သ့မ့ၢ်ဒၣ်ထဲပခိၣ်သးဘိခရံာ်ကစၢ်တဂၤအဃိန့ၣ်, တနံၤအံၤပဒီပုၢ်ဝဲၢ်လၢအိၣ်လၢကစၢ်အခီၣ်ထံးမဲာ်ညါဒီး တီၤလီၤကဒွံကျိာ် ဘူၣ်ထီၣ်ဘါထီၣ်ကစၢ်ယွၤ ဆီၣ်လီၤသးလၢကစၢ်မဲာ်ညါဒီး သန့ၤသးလၢကစၢ်ဒီး ကွၢ်တၢ်သးကညီၤဆူနၤလၢသးတဖျၢၣ်ဃီလၢတၢ်လီၢ်အါပူၤတီၤဘၣ်ဆၣ် လၢကစၢ်တဂၤဃီမဲာ်ညါအံၤ တၢ်ထုကဖၣ်အံၤ ကမ့ၢ်တၢ်လၢဒုးလၢဒုးပှဲၤဒုးမူထီၣ်က့ၤ တနံၤအံၤကစၢ်ဖိမုၣ်ခွါသ့ၣ်တဖၣ် ဒီးကစၢ်ဧၢ ပတၢ်ဃ့သူၣ်ကညီၤန့ၣ်တလၢပှဲၤဘၣ်. နမ့ၢ်ကစၢ်လၢအိၣ်လၢပၢ်စုတၢၢ်ဒီးမၤလၢပှဲၤန့ၣ် ပတၢ်ဃ့သူၣ်ကညီၤသ့ၣ်တဖၣ်ဂ့ၤန့ၢ်ဒံးတၢ်လၢပကအိၣ်အါန့ၢ်ဒံးတၢ်လၢပဃ့သ့အဃိ တၢ်ဘျုးဒိၣ်မးလီၤ. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤ ပကွၢ်တၢ်သးကညီၤဆူနၤလၢပဒီပုၢ်ဝဲၢ်မ့ၢ်ထူအဂီၢ်မ့ၢ်ဂ့ၤ, ဒ်န့ၣ်အသိး ကစၢ်သးဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်, တၢ်ဆီၣ်သနံးသ့ၣ်တဖၣ်အံၤခဲလၢာ်ခဲဆ့, ဒီးဒိၣ်ကတၢၢ် ကစၢ်သးပဒီပုၢ်ဝဲၢ်လၢတနံၤအံၤဘၣ်နုာ်လီၤတၢ်ဒိးစဲးသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ဒီးတကးဒံးဘၣ်ကစၢ်ဧၢ, အိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢအိၣ်ဒီးတၢ်တူၢ်လၢကခါဃီဆူထံဂၤကီၢ်ဂၤလၢလဲၤမၤတၢ်လဲၤမၤလိတၢ်မ့ၢ်ဂ့ၤ, ဆိၣ်ဂ့ၤဘၣ်အဝဲသ့ၣ်တဖၣ်တၢ်ဘၣ်လီၤဘၣ်စးခဲလၢာ် ကမၤသးအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤ ပအိၣ်ဒီးသရၣ်သမါကရၢမုၢ်နံၤလီၤ. ဘါထုကဖၣ်လၢသရၣ်ဒိၣ် Doctor သၢကံၣ်လၢကဟဲအိၣ်သကိးပဝဲသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ် လၢဟဲလၢခွဲးဆၢကစၢ် နကဆိၣ်ဂ့ၤအီၤ, ဒီးတကးဒံးဘၣ် ကစၢ်သးဘိ ပစံးဘျုးနၤဒိၣ်မးလၢပှၤကလုာ်ပှၤကညီသ့ၣ်တဖၣ်အံၤ လၢပအိၣ်တၢ်အလီၢ်ဖဲ ပအိၣ်တၢ်လီၢ်မ့ၢ်ဖိလၢပာ်ဖှိၣ်သးလၢကစၢ်တဂၤဃီမဲာ်ညါ, ဒီးစိာ်ကဖီထီၣ်က့ၤ ဘီမုၢ်တၢ်သးခုကစီၣ်လၢအမ့ၢ်ပကစၢ်ခရံာ်အမံၤကသ့အဂီၢ်, မၤစၢၤပှၤတနံၤအံၤလဲၤတၢ်ဒီးပှၤ သုပှၤသုပှၤ အဒီဒူၣ်ဒီးယွၤအလၤကပီၤကအိၣ်ဖျါထီၣ်မၤစၢၤဘၣ်န့ၣ်တက့ၢ်. မုၢ်တနံၤထံကီၢ်တဘ့ၣ်ကမ့ၢ်လၢခရံာ်အဂီၢ်မၤစၢၤဘၣ်န့ၣ်တက့ၢ်. ဃ့သူၣ်ကညီၤထီၣ်တၢ် ပအိၣ်ဒီးပဒီပုၢ်ဝဲၢ်တနီၤလီၤ. ကစၢ်သးဘိလၢတၢ်မၤသကိးတၢ်ဒီးပှၤ လၢတၢ်အိၣ်ဖှိၣ်အပူၤန့ၣ် တၢ်ထုကဖၣ်မ့ၢ်ဂ့ၤ တၢ်ဆၢဂ့ၤမ့ၢ်လၢတၢ်မၤဘူၣ်မၤတီၢ် လၢဆံဆဲၣ်ပူၤ လၢတၢ်သးဆိတၢ်လၢလဲၤဆိတၢ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ဆူထံၣ်န့ၢ်တၢ်ဖံးတၢ်မၤခဲလၢာ် ကဘၣ်ဆိၣ်ဂ့ၤဆိၣ်ဝါလၢနၤအါန့ၢ်ဒံးအလီၢ် ဂ့ၤန့ၢ်ဒံးအလီၢ် မၤစၢၤဘၣ်န့ၣ်တက့ၢ်. အိၣ်ဒီးဒီပုၢ်ဝဲၢ်သ့ၣ်တဖၣ်လၢနၢ်ဟူ ဒီပုၢ်ဝဲၢ်လၢဘၣ်ကီဘၣ်ခဲသ့ၣ်တဖၣ်အိၣ်ကဒု ဒီးဆှၢလီၤတၢ်မၤမၤတီၢ်သ့ၣ်တဖၣ် ဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ပစံးဘျုးနၤ ပသ့ၣ်ညါပမူဒၣ်လၢကစၢ်ယွၤပာ်မူပှၤဒီးကစၢ်ယွၤတၢ်ဆိၣ်ဂ့ၤအဃိန့ၣ်, မ့ၢ်ဖိသ့ၣ်တဖၣ်လၢအိၣ်ဒီးတၢ်စံးဘျုးက့ၤနၤ သ့ၣ်ညါဒီးထိၣ်ကဆှၣ်လီၤသးလၢကစၢ်မဲာ်ညါထီဘိတဘိယူၢ်ဃီ မၤစၢၤဘၣ်န့ၣ်တက့ၢ်. တၢ်တစီတဆှံလၢအိၣ်ဒီးပှၤခဲလၢာ် လၢအတြီကစၢ်ယွၤတၢ်ဆိၣ်ဂ့ၤကျဲ တၢ်ပာ်သးလၢပျၢ်ပှၤဂၤတၢ်ကမၣ်သန့ၤသ့ၣ်တဖၣ်အဃိ, ကစၢ်သးတနံၤအံၤ ကစၢ်ဧၢ ပအိၣ်ယံၤဒီးနၤသ့ၣ်တဖၣ်အံၤ ဆိၣ်ဂ့ၤဒီးမၤထူၣ်ဖျဲးထီၣ်တဲာ်ကွံာ်ခဲလၢာ်ခဲဆ့ အဒိၣ်ကတၢၢ်ပတၢ်သူၣ်လီၤသးလၢကစၢ်အပူၤအံၤ ကမ့ၢ်သ့ၣ်လၢသူၣ်လီၤသးလၢထံနံၤလၢအလၢ်သံကစၢ်အိၣ်ဒီးအသး လၢတၢ်ဆၢကတီၢ်ကိးကလုာ်ဒဲးကသ့ဒီးပတၢ်အိၣ်မူသ့ၣ်တဖၣ် ကဲထီၣ်က့ၤတၢ်ဘျုးဒိၣ်ဒိၣ်မုၢ်မုၢ်ကိးဂၤဒဲးလၢပှၤလၢအဘၣ်ထွဲဒီးပှၤလၢကစၢ်ယွၤပာ်လၢပခိၣ်ပဃၢၤမ့ၢ်ဂ့ၤ, လၢပှၤလၢဘါသကိးတၢ်ဒီးပှၤကိးဒံနီၢ်ဂၤဒဲးလၢတၢ်လီၢ်အါပူၤအါတီၤတနံၤအံၤ တမ့ၢ်လၢပဝဲသ့ၣ်တဖၣ်ပတၢ်ဂ့ၤတၢ်ဝါအဃိဘၣ်. ပဆၢဂ့ၤဆၢဝါဘၣ် တနံၤအံၤ ကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး လၢဘူၣ်ဒီးဘါဒီးယွၤလၢသူၣ်လၢသးဒီးတၢ်မ့ၢ်တၢ်တီအံၤန့ၣ် ကစၢ်သးနစိကမီၤကမၤတၢ် ဒုးလၢဒုးပှဲၤက့ၤအီၤဒ်ကစၢ်အိၣ်ဒီးတၢ်အလီၢ် သုမ့ၢ်ဘါထုကဖၣ်လၢမံးနံးကဒိတၢ်အိၣ်ထဲလၢပှၤနစၢ်ဖိယ့ၣ်ၡူး ဘါထုကဖၣ်လုၢ်ဒီးစံးဘျုး အးလီၤတၢ်ခဲလၢာ် ခီဖျိခရံာ်ကစၢ်သးဘိယ့ၣ်ၡူးအမံၤလီၤ. တၢ်ဟဲပာ်မူစီဆှံကစၢ်ယွၤဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤကမၣ် အိၣ်ဒီးပှၤအသိးတက့ၢ်. သ့ၣ်ဒ်လဲၣ်နပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ထီၣ်ကဘျၣ်ပှၤလၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ချ့ထီၣ်မဲာ် လၢနၢ်ပၢၢ်တၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီ အတၢ်ဆိၣ်ဂ့ၤတၢ်လၢတၢ်ပှဲၤခီဖျိလၢခရံာ်အံၤန့ၣ်, ကလီၤကဒုဘၣ်လၢတနံၤအံၤပဝဲလၢအမ့ၢ်ခရံာ်အဖိကိးဒံနီၢ်ဂၤဒဲးအလိၤ, ဒီးအတၢ်အိၣ်ဒီးပှၤအဃိပကမၤနၢၤအီၤကိး, ပတၢ်အိၣ်ဒီးအီၤအဃိအဝဲဒၣ်အလၤကပီၤကအိၣ်ဖျါထီၣ်, လီၤဘၣ်လၢတနံၤအံၤဒူၣ်ဖိထၢဖိလၢအချံးန့ၣ် နံၤအိၣ်ဖျဲၣ်ဆၢက့ၤ လၢတၢ်စ့တၢ်ဖျီတၢ်စံးဘျုးဃုာ်ဒီး ဒူၣ်ဖိထၢဖိလၢအဘူၣ်ထီၣ်ဘါထီၣ်ကစၢ်လၢသူၣ်လၢသးဒီးတၢ်မ့ၢ်တၢ်တီလၢသရိာ်စိမိၤပူၤလၢ Zoom န့ၣ် လၢ Facebook Live Stream YouTube ကိးဒံနီၢ်ဂၤဒဲးအလိၤ, ဃုာ်ဒီးတနံၤညါအံၤ ယွၤအပှၤမုၣ်လၢအိၣ်လၢကစၢ်အခီၣ်ထံးမဲာ်ညါလၢကွၢ်လီၤတၢ်သးကညီၤဆူနၤ အဒိၣ်တၢၢ်လၢပတံၤသရၣ်ဒိၣ်စိအလိၤ, ဒီးယွၤအပှၤမုၣ်ကိးဂၤဒဲးလၢမၤသကိးတၢ်အလိၤ, တၢ်အိၣ်မူလၢအအိၣ်မူဒံး မူဒံး တၢ်အိၣ်မူလၢကလ့ၣ်ဒံးထံ, ဒ်န့ၣ်အသိး ပၢၢ်ဒံးထံကလ့ၣ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးဒီးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤယွၤအပှၤမုၣ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုး.